ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ဘၣ်ဃးဝဲဒၣ်လၢနၤသယုၢ်, ဘၣ်ဃးလၢနၤသယုၢ်တဂၤအံၤအဂ့ၢ်အကျိၤအပူၤန့ၣ်နီၤ. အဃိန့ၣ်ဒုးကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုးပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢနၤသယုၢ်အဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ် သဝီတဖျၢၣ်န့ၣ်ဒုး ဟံၣ်ခိၣ်ဒုးကအိၣ်ဝဲဒၣ်လၢ အဖျၢၣ် 30 ဃၣ်ဃၣ်ညီနီၤ, ဟံၣ်သဝီဖးဒိၣ်တဖျၢၣ်နီၤ. ဒီးတၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, ဟံၣ်ဖိဃီဖိ ပှၤဒူဖိသဝီဖိ ပှၤအိၣ်ဝဲဒၣ်ဖးအါညါနီၤ. မ့ၢ်ဘၣ်တဲ ဘၣ်ဆၣ်သနာ်က့လၢအကျါန့ၣ် ပှၤလီၤလီၤဆီဆီ ဟံၣ်ဖိဃီဖိ ဒီဖိမိၢ်ဒီဖိပၢ် အိၣ်ဝဲဒၣ်သၢဂၤတဒူၣ်နီၤ. ဒီးတၢ်တဲဝဲဒၣ်လၢအဖိမုၣ်တဂၤန့ၣ်နီၤ, ဘၣ်တၢ်ကိးဝဲဒၣ်အမံၤလၢနမုၣ်လၢၤ, နမုၣ်လၢၤ, နမုၣ်လၢၤ. တၢ်လၢနမုၣ်လၢၤတဂၤန့ၣ်နီၤ, အဝဲအမိၢ်အပၢ်န့ၣ် အဲၣ်ဘၣ်အီၤဒိၣ်မး, ဒီးတကးဒံးဘၣ်န့ၣ်နီၤ, မ့ၢ်ဝဲဒၣ်ဟံၣ်ဖိဃီဖိတဒူၣ်လၢမၤကစၢ်အီကစုအိၣ်မူလၢယိၤအိၣ်မူတီန့ၣ်လီၤနီၤ. ဒီးဘၣ်ဆၣ်သနာ်က့ တၢ်တဲဝဲဒၣ်လၢနမုၣ်လၢၤတဂၤန့ၣ်နီၤ, မ့ၢ်ဝဲဒၣ်မုၣ်ကနီၤတဂၤလၢဒိၣ်တၢ်ဂ့ၤ, ဒီးဒိၣ်တၢ်န့ၣ်လီၤအဲၣ်လီၤကွံနီၤ. ဖဲသဝီတဖျၢၣ်န့ၣ်အပူၤဒုး နမ့ၢ်ထိၣ်သတြီၤဒီး ပှၤပိာ်မုၣ်လၢအဂုၤအဂၤန့ၣ်နီၤ နထိၣ်သတြီၤတသ့ဘၣ်. တဲဝဲဒၣ်မ့ၢ်ပိာ်မုၣ်တဂၤလၢ အဒိၣ်တၢ်ဂ့ၤဒိၣ်တၢ်ဝါ, အမိၢ်ပှၢ်က့ၢ်ဂီၤဃံလၤဂ့ၤဒိၣ်မးန့ၣ်လီၤ. ဒီးမ့ၢ်ဘၣ်တဲတုၤမ့ၢ်လၢနမုၣ်လၢၤတဂၤန့ၣ် မုၣ်ကနီၤဖိထီၣ်ကယီကယီဖဲန့ၣ် ဆၢကတီၢ်န့ၣ် ဒိၣ်တၢ်ဂ့ၤဒိၣ်တၢ်ဝါနီၤ. တၢ်ပှၤမုၣ်ကနီၤဖိန့ၣ်နီၤ ဖိသၣ်ခွါဖိနာ်က့ မ့ၢ်ဘၣ်တဲကွၢ်ဂ့ၤဒီးစဲးဝဲဒၣ်ဒီဒူၣ်န့ၣ်လီၤနီၤ. ဒီးတၢ်လၢနမုၣ်လၢၤတဂၤန့ၣ်နီၤ, အမိၢ်တဂၤန့ၣ် မ့ၢ်ဘၣ်တဲန့ၣ် မ့ၢ်မိၢ်တဂၤလၢ မ့ၢ်ဘၣ်တဲန့ၣ်နီၤ လီၤကီတၢ်ထူးတၢ်တီၤယ့ၢ်လီၤနီၤ. ဒီးပှၤအါဒံအါဂၤန့ၣ် မ့ၢ်ဘၣ်တဲပိာ်တ့ၤပိာ်ခွါသ့ၣ်တဖၣ်န့ၣ် ဟဲဟးဝဲဒၣ်လၢနမုၣ်လၢၤအဟံၣ်အဃီန့ၣ်နီၤ, ပှၤတၢ်တဲဝဲဒၣ်ဖဲန့ၣ် အပၢ်ဒၣ်လဲာ်န့ၣ်နီၤ, ဃီဝဲဒၣ်ဃီသွါန့ၣ်တနၢၤလၢၤဘၣ်နီၤ. ပှၤဟဲအါတအါဒုးတမီၢ်န့ၣ်ညါနီၤ. အဃိန့ၣ်န့ၣ် ဘၣ်ဃးလၢနမုၣ်လၢၤန့ၣ်နီၤ, အပၢ်န့ၣ်ဒုးတမ့ၢ်ပှၤပိာ်ခွါတဂၤလၢ တမ့ၢ်ပၢ်တဂၤလၢ အဝဲပိာ်အါတဲအါတၢ်ဘၣ်နီၤ. ဘၣ်ဆၣ်သနာ်က့မ့မ့ၢ်လၢအမိၢ်တဂၤန့ၣ်ဒုးန့ၣ်နီၤ, ကွၢ်ဝဲဒၣ်ပှၤပိာ်တံၢ်ပိာ်ခွါ လၢမ့ၢ်တဘၣ်သူၣ်ဘၣ်သးဝဲဘၣ်န့ၣ် မ့ၢ်ဘၣ်နီၣ်က့ၤဝဲန့ၣ် နီၣ်က့ၤဝဲလီၤနီၤ. ဒီးမ့ၢ်ဘၣ်တဲန့ၣ်ဘၣ်တနံၤ တဲဝဲဒၣ် လၢပှၤဟဲအိၣ်ကိးအဖိမုၣ်အကျါန့ၣ်နီၤ, ပှၤဟဲဒိးဝဲဒၣ်ဒီးကဆီနီၤ, အိၣ်တဂၤတဲဝဲဒၣ်. ပှၤလၢအဟဲဒိးကဆီတဂၤန့ၣ်ဒုးတမ့ၢ်လၢ အဝဲဒၣ်ဒိၣ်ထီၣ်သီလၢၤဘၣ်နီၤ, မၤသးသးပှၢ်ထီၣ်ကယီကယီလံနီၤ. အရွဲၣ်န့ၣ်ကဘၣ်ဝဲဒၣ်လၢ နမုၣ်လၢၤအပၢ်အရွဲၣ်လံနီၤ, သးပှၢ်ထီၣ်ကယီကယီလံနီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်အဝဲန့ၣ် မ့ၢ်ဝဲဒၣ်သ့ၣ်ခိၣ်တဂၤနီၤ. အဃိန့ၣ် တုၤမ့ၢ်လၢသ့ၣ်ခိၣ်တဂၤန့ၣ် ဟဲတုၤဘျီန့ၣ်န့ၣ် မၢလီၤဒီးအခ့အပှၤသ့ၣ်တဖၣ်န့ၣ် တကးဒံးဘၣ်ဟဲန့ၣ်နီၤ, ဟဲထီၣ်ဝဲဒၣ်ဆူနမုၣ်လၢၤအဟံၣ်ပူၤဘျီန့ၣ်နီၤ, ပှၢ်တဘျီန့ၣ် နမုၣ်လၢၤအမိၢ်န့ၣ် ကွၢ်ဝဲဒၣ်တုၤမ့ၢ်လၢတၢ်ပိာ်ခွါတဂၤန့ၣ် ဒ်အမ့ၢ်သထ့တဂၤနီၤ, ကွၢ်ဒၣ်သထ့တဂၤန့ၣ် ပှၢ်နမုၣ်လၢၤအမိၢ်ဒုးဘၣ်သူၣ်ဘၣ်သးဝဲဒၣ်ဒီးအဖိမုၣ်နမုၣ်လၢၤန့ၣ်လီၤ, သထ့တဂၤန့ၣ်. မ့မ့ၢ်လၢနမုၣ်လၢၤဒုးန့ၣ် တဲဘၣ်မိၢ်နီၤ, မိၢ်ဧၢ, ပှၤဒိၣ်ထီၣ်သီ ပှၤပိာ်ခွါလၢအဒိၣ်ထီၣ်သီလၢအဒိၣ်တၢ်ဂ့ၤဒိၣ်တၢ်ဝါလၢလီၤအဲၣ်လီၤကွံ လၢအသူၣ်ဂ့ၤသးဝါန့ၣ် ဟဲဃ့အဲၣ်ယၤဒီဒူၣ်ညါနီၤ. ဃုကီၢ်လၢပှၤပိာ်ခွါလၢ မ့ၢ်ဘၣ်တဲန့ၣ် လၢအလဲၤကီၢ်ဒီးယၤနီၤမိၢ်, တၢ်တဂၤဒုးယကွၢ်တဂ့ၤဘၣ်. အမဲာ်ဒီးဖ့ အဟုးဖၢဒီးဒိၣ် ခိၣ်သၣ်ဃံဒီး အိၣ်ညါလံာ်တူကျူ အနါဒ့ခံတဘိန့ၣ်နီၤ, နကွၢ်တကဲမ့ၢ်ထီၣ်နါဒ့န့ၣ် ကွၢ်တဂ့ၤဘၣ် ပၢ်တၢ်တဂၤဒုး. တဘျီန့ၣ်န့ၣ်နီၤ တုၤမ့ၢ်လၢနမုၣ်လၢၤန့ၣ် တဲဘၣ်မိၢ်ယါဘျီန့ၣ် ပှၢ်နမုၣ်လၢၤအမိၢ်န့ၣ်ဒုး ဝါလီၤဝဲဒၣ်အဖိမုၣ်မဲာ်န့ၣ် တဲဝဲဒၣ် နတအိၣ်ဖျဲၣ်လီၤယၤဘၣ် နမုၣ်လၢၤ, ယအိၣ်ဖျဲၣ်လီၤနၤ. တၢ်လၢနမိၢ်မ့ၢ်တဲတၢ်ဒီးနၤန့ၣ် နဘၣ်ကနၣ်. ဘျီန့ၣ် နမုၣ်လၢၤတဂၤဒုးအိၣ်ဃိဃဲနီၤ, တပိာ်အါတတဲအါတၢ်လၢၤဘၣ်ဘျီန့ၣ် အိၣ်ဃိဒိကစုဒုး. တၢ်တဲဝဲဒၣ်လၢသထ့တဂၤန့ၣ်နီၤ, လဲၤဃီၤဝဲဒၣ်လၢနမုၣ်လၢၤအမိၢ်ဘျီန့ၣ် နမုၣ်လၢၤအမိၢ်တဲဝဲဒၣ် အါ, ပှၤတမှံၤဧၢနီၤ, ဆ့ၣ်နီၤအိၣ်ဘှံးအိၣ်သါအီၣ်မ့ၤအီထံနီၤ. ဖဲဘျီဒီးမ့ၢ်တဲသထ့တဂၤန့ၣ် တဲတၢ်ဒီးနမုၣ်လၢၤအမိၢ်န့ၣ်, တဲတဲတၢ်ဘျီဒီးနမုၣ်လၢၤအမိၢ်န့ၣ် ဘၣ်သူၣ်ဘၣ်သးဝဲဒၣ်ဒီးအဖိမုၣ်နမုၣ်လၢၤန့ၣ်လီၤနီၤ. မ့ၢ်သထ့တဂၤန့ၣ်ဒုးန့ၣ် နကွၢ်ဒုးတၢ်တဂ့ၤနီတစဲးဘၣ် တဲဝဲဒၣ်. နကွၢ်လၢအၢဃးဆွ့ဖဲး နကွၢ်ဒ်ကီးပှၢ်တဂ့ၤတဝါနီတစဲးဘၣ်နီၤ. မ့မ့ၢ်လၢတၢ်အီၣ်တၢ်အီဒုးတလီၤအီၣ်တလီၤအီနီတစဲးဘၣ်နီၤ. အဃိန့ၣ်န့ၣ် တၢ်လၢနမုၣ်လၢ်တဂၤန့ၣ်ဒုး ပှၤနီၤ အမိၢ်ဃါတံၢ်ဃါဒဲးအီၤ အမိၢ်ဝ့ၢ်အဘ့ၣ်လီၤန့ၣ် အဝဲအိၣ်ဃိဒိၣ်နီၤ. ဖဲန့ၣ်ဘျီဒုး ဘၣ်တနံၤန့ၣ် တၢ်တဲဝဲဒၣ်လၢသထ့တဂၤန့ၣ်နီၤ, သထ့တဂၤန့ၣ်ဒ်သထ့ယ့ၣ်လီၤ. ဟဲတုၤဟဲပှၤဟံၣ်ဘျီန့ၣ်နီၤ တုၤမ့ၢ်လၢပှၤမိၢ်ဘၣ်သးဒီး အဝဲဒၣ်ပှၤဖိမုၣ်ဘျီန့ၣ် အဝဲဒၣ်န့ၣ်ဒုးတဲဝဲဒၣ် တဲဘၣ်ဝဲဒၣ်သထ့တဂၤန့ၣ်နီၤ, ယဖိမုၣ်ဒုး နမ့ၢ်တချုးလၢနအဲၣ်ယဖိမုၣ်ဒံးဘၣ်န့ၣ်နီၤ နကဘၣ်ဟ့ၣ်လီၤယၤစ့ယဲၢ်ပီၢ်မး, နကဘၣ်ဟ့ၣ်လီၤယၤစ့ယဲၢ်ပီၢ်. နစ့ယဲၢ်ပီၢ်မ့ၢ်တအိၣ်ဘၣ်န့ၣ် ယတဟ့ၣ်နၤလၢယဖိမုၣ်ဒီး ယတဒုးအဲၣ်နၤဒီးယဖိမုၣ်ဒီး ယတဖျီနၤဒီးယဖိမုၣ်ဘၣ်. ပှၢ်ဖဲန့ၣ်ဘျီဒီး မၤတဲသထ့တဂၤန့ၣ်ဒုး စ့ယဲၢ်ပီၢ်ဖဲန့ၣ်အစိၤဒုး ပှၢ်နီၤ လုၢ်ပှ့ၤဖးဒိၣ်ညါနီၤ. တၢ်ပှၤသူစ့လၢသ့လၢဘှဲ မ့ၢ်ဘၣ်တဲစ့တပီၢ် စ့တပီၢ်န့ၣ်နီၤ မ့ၢ်ဘၣ်တဲနပှ့ၤကဆီဘိန့ၣ်တဒုညါ ဖဲန့ၣ်တစိၤန့ၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တုၤမ့ၢ်လၢနမုၣ်လၢ်ဃ့ဝဲဒၣ်သထ့တဂၤန့ၣ် စ့ယဲၢ်ပီၢ်လီၤန့ၣ် သထ့တဂၤန့ၣ် နာ်က့ဒုး မၢဝဲဒၣ်ပျဲၢ်ဖိန့ၣ် ထုးထီၣ်စ့ယဲၢ်ပီၢ်လီၤ ဟ့ၣ်လီၤဝဲဒၣ်ဆူနမုၣ်လၢ်အမိၢ်န့ၣ်လီၤ. ဖဲန့ၣ်ဘျီဒီး နမုၣ်လၢ်အမိၢ်န့ၣ်ဒုး န့ၢ်တုၤမ့ၢ်လၢန့ၢ်ထီၣ်စ့ယဲၢ်ပီၢ်လီၤန့ၣ်န့ၣ် ပှၢ်သူၣ်ခုသးခုနံၤဝဲပျီကဒီး ဒဲကုဒဲခီၣ်ဂဲၤကလံၣ်ပၢ်ကဝ့ၤနီၤ. ဒီးဖဲန့ၣ်ဘျီန့ၣ် မ့မ့ၢ်လၢအဖိမုၣ်နမုၣ်လၢ်န့ၣ်နီၤ အဝဲန့ၣ်လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်နီၤ လဲၤဃီၤဝဲဒၣ်ဆူအပၢ်အိၣ်န့ၣ် တဲဘၣ်အပၢ်ဒ်အံၤနီၤ, ပၢ်ဧၢနီၤ, မ့ၢ်နတတဲညီ နတတဲညီမိၢ်တၢ်နီတမံၤဘၣ်နီၤ. ပှၤတဂၤဒုး ပၢ်ဧၢ ယကွၢ်တလဲၤဒီးယၤဘၣ်, အသးပှၢ်ဒ်သိးနၤလံဒီး လၢမိၢ်ကဖျီဒီးယၤန့ၣ်နီၤ နဆိကမိၣ်ဒ်လဲၣ်နီၤ. နမုၣ်လၢ်အပၢ်န့ၣ်ဒုးနီၤ တဘျီန့ၣ်ဒုး တဲဘၣ်ဖိမုၣ်န့ၣ် ဖိမုၣ်, ပၢ်မၤတဘၣ်ဘၣ်နီၤ, နမိၢ်တဂၤဒုး ပှၢ်ထီဘိန့ၣ် နသ့ၣ်ညါလီၤနီၤ. နမိၢ်န့ၣ်နီၤ နပၢ်ဘၣ်အိၣ်လၢအခါလၢထီဘိလီၤ. တကးဒံးဘၣ်န့ၣ်နီၤ နမိၢ်မ့ၢ်ဝံၤန့ၣ် နပၢ်ဘၣ်ဝံၤပီၢ်နမိၢ်အခံန့ၣ်လီၤ. အဃိန့ၣ်နီၤ ဖိမုၣ်ဧၢ, ပၢ်ဒုးပှၢ်ပၢ်သူၣ်ကညီၤပၢ်သးကညီၤနၤဒိၣ်မးယ့ၣ်လီၤ. ဘၣ်ဆၣ်နာ်က့ဒုး နမိၢ်န့ၣ်န့ၣ်နီၤ လဲၤဟံးဃာ်ဝဲဒၣ်သထ့တဂၤန့ၣ် အစ့ယဲၢ်ပီၢ်ဝံၤလံနီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢနမုၣ်လၢ်န့ၣ်ဒုး အဝဲဒၣ်န့ၣ်ကွၢ်ထီၣ်ပၢ်မဲာ်တဲပၢ်ဧၢနီၤ, ဘၣ်သ့ၣ်သ့ၣ်ဒုး ယအိၣ်ဒီးနၤဒုးတယံာ်လၢၤဘၣ်, ယကဟးစံၣ်လီၤဝဲလၢဟံၣ်ပူၤလီၤနီၤ. ဒီးတၢ်တဲဝဲဒၣ်လၢနမုၣ်လၢ်န့ၣ် အိၣ်စ့ၢ်ကီးဝဲဒၣ်ဒီးအတၢ်အဲၣ်တီခွါဖိတဂၤက့နီၤ. အတၢ်အဲၣ်တီခွါဖိတဂၤန့ၣ်နီၤ, အတၢ်အဲၣ်တီခွါတဂၤန့ၣ် မ့ၢ်ဘၣ်တဲန့ၣ် မ့ၢ်ဝဲဒၣ်ပှၤယိယိဖိဖိမၤကစၢ်အီၣ်ကစုနီၤ, မ့ၢ်ဝဲဒၣ်မိၤဆိဖိတဂၤနီၤ. အဃိန့ၣ်န့ၣ် တၢ်တဲဒၣ်လၢနမုၣ်လၢ်န့ၣ် အတၢ်အဲၣ်တီန့ၣ်မ့ၢ်ဝဲဒၣ်မိၤဆိနီၤ. ဘျီဘၣ်တနံၤန့ၣ် နမုၣ်လၢ်န့ၣ် အမံၤဟူထီၣ်ဝဲဒၣ်လၢ ကဖျီအသးဒီးသထ့သးပီးဂၢ်လၢအနါဒ့ခံဒ်သိးထီတဂၤန့ၣ်, မ့ၢ်တဲမဲာ်သၣ်ချံတကျ့ဘၣ် ခိၣ်သးဃံဆူၣ်ဖုရူနၢ်ဖုရူ မဲာ်သၣ်တဘ့ၣ်န့ၣ် နကွၢ်ကဲဒ်သွံၣ်ဘ့ၣ်န့ၣ်တဝဲ, ဒိၣ်တၢ်တဂ့ၤဒိၣ်တၢ်တဝါကနီတစဲးဘၣ်. အဃိန့ၣ်ဒီး တုၤမ့ၢ်လၢနမုၣ်လၢ်န့ၣ် အမံၤဟူထီၣ်ဝဲဒၣ်လၢအမိၢ်ကဖျီဘျီန့ၣ်နီၤ တၢ်တဲလၢမိၤဆိန့ၣ်ဒုး ပှၢ်အဝဲဒၣ်န့ၣ်ဒုး သူၣ်ဘၣ်ဒိသးဘၣ်ဒိနီၤ. ခီဖျိလၢနမုၣ်လၢ်န့ၣ် မ့ၢ်ဒိၣ်ပိာ်မုၣ်တဂၤ မ့ၢ်ပှၤပိာ်မုၣ်လၢအဒိၣ်တၢ်ဂ့ၤတဂၤအဃိန့ၣ်နီၤ, မိၤဆိန့ၣ်ဒုးဒွးလီၤသးလၢ ယဲနာ်က့ ယမ့ၢ်ဖိသၣ်ခွါဒိၣ်ထီၣ်သီတဂၤလီၤနီၤ. အဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤ ယၤဒီးနမုၣ်လၢ်န့ၣ်ဒုး ပအၢၣ်လီၤဘၣ်လီၤပသးအိၣ်နီၤ. အဃိန့ၣ်ဒုး တချုးလၢကဖျီသးဒံးဘၣ်ဒီး ယကလဲၤဟးဆူအအိၣ်တဘျီဒံးနီၤ. ဖဲလီၤန့ၣ် မိၤဆိန့ၣ်ဒုး ပှၢ်အဝဲဒၣ်တၢ်တဟါန့ၣ် တဲဘၣ်အမိၢ်အပၢ်န့ၣ် မိၢ်ပၢ်ဧၢနီၤ, ယကလဲၤဟးလၢနမုၣ်လၢ်အအိၣ်နီၤ, ယကလဲၤဟးအိၣ်ကိးနမုၣ်လၢ်မး, လဲၤဟးအိၣ်ကိးဂီၤပှၤပိာ်မုၣ်နီၤ. တဟါအံၤဒုး ယကလဲၤနီၤ, ခဲမုၢ်ဆ့ၣ်မ့ၢ်ယဟဲက့ၤကနီၤစး ယဟဲက့ၤကတုၤဆိဧါဒီး ယတဲယၤသုတဘၣ်ဘၣ်. အဃိန့ၣ်ဒုးဒီး တဟါညါဒုး ယကလဲၤဟးအိၣ်ကိးဝဲဒီးမုၣ်ကနီၤနီၤ. ဖဲလီၤန့ၣ် မ့ၢ်တဲမိၤဆိန့ၣ်ဒုး အမိၢ်အပၢ်တဲအီၤဒီး ဒီးလဲၤဟးယၤဒီး နဖိသၣ်ခွါကီးလံဒီး အဝဲလဲၤဟးအိၣ်ကိးဝဲဒၣ်နမုၣ်လၢ်န့ၣ် လဲၤဝဲဒၣ်တုၤလၢနမုၣ်လၢ်အသဝီ တၢ်တဲဝဲဒၣ်. တုၤမ့ၢ်လၢအဝဲလဲၤတုၤလၢနမုၣ်လၢ်အသဝီဘျီန့ၣ်နီၤ ပှၢ်နမုၣ်လၢ်ဒုး အဝဲဒၣ်န့ၣ်ဒုး ခိးကွၢ်လၢ်ဝဲဒၣ်မိၤဆိလီၤနီၤ. ခိးကွၢ်လၢ်ဝဲဒၣ်အကၠီမိၤဆိန့ၣ်ဒုး ကဟဲအိၣ်ကိးဆံးလဲၣ်, တၢ်ဆၢကတီၢ်တယံာ်လၢၤဘၣ်နီၤ, ခဲမုၢ်ဆ့ၣ်ခဲတဆ့ၣ်ဒုး အမိၢ်အပၢ်ကဖျီဒီး သထ့ဒိၣ်နၤဒ့တဂၤန့ၣ်လီၤနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲလၢမိၤဆိန့ၣ်နီၤ လဲၤတုၤလၢသဝီကပၤဘျီန့ၣ် လဲၤထံၣ်ဘၣ်ဝဲဒၣ်ဒီး ဖံမုၣ်ကမဲသး ဖံမုၣ်ကမဲအိၣ်တဂၤယ့ၣ်နီၤ. ဖံမုၣ်ကမဲတဂၤန့ၣ် တမ့ၢ်ညါလၢသးပှၢ်ဒိၣ်တလၢတယ့ၣ်ဘၣ်နီၤ. ဖဲဘျီန့ၣ် မ့ၢ်တဲမိၤဆိန့ၣ် လဲၤထီၣ်လၢဖံမုၣ်ကမဲတဂၤန့ၣ် ဟံၣ်ဘျီန့ၣ် တဲဘၣ်ဖံမုၣ်ကမဲန့ၣ်နီၤ ဖံဧၢနီၤ, တမ့ၢ်ဘၣ်, ဘၣ်ဃးလၢနမုၣ်လၢ်န့ၣ် မ့ၢ်နရ့ဘၣ်ဒီးတဘျီဘျီယၤနီၤ, နတဲဘၣ်သကိးတၢ်ဒီးတဘျီဘျီယၤနီၤ, တၢ်လၢနမုၣ်လၢ်န့ၣ်, မ့ၢ်ဘၣ်တဲမိၤဆိန့ၣ်နီၤ, တဲဘၣ်ဖံ ဒ်သိးဖံမုၣ်ကမဲလီၤဒီး ဖံမုၣ်ကမဲတဲအီၤဒီး တၢ်လံၤခွါ တၢ်ဖိဒိၣ်ဧၢ, ဒီးဘၣ်ဃးလၢနမုၢ်လၢၤဒၣ် ဟဲအိၣ်ကိးဖံမးမး ဟဲအီၣ်မ့ၤဒီးဖံတဘျီတဘျီ, ဟဲအိၣ်ကလံၤဒီးဖံလၢနဂ့ၢ်နကျိၤယ့ၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် မိၤဆိန့ၣ် တဲဘၣ်ဖံမုၣ်ကမဲန့ၣ် ဖံမုၣ်ကမဲဧၢနီၤ, ယအဲၣ်ဒိးမၢနၤတၢ်တမံၤနီၤ, တချုးလၢနမုၢ်လၢၤကဖျီသးဒံးဘၣ်န့ၣ် လဲၤကိးန့ၢ်ယၤတဘျီနီၤ, ယအဲၣ်ဒိးအိၣ်ကလံၤဒီးဖဲနဟံၣ်တကၠိဖိနီၤ. ဒီးဖဲန့ၣ်ဘျီန့ၣ် ဖံမုၣ်ကမဲနာ်က့ဒွးဒီး တၢ်သုဝဲခံဂၤနာ်က့ဒီး သုပၢ်အဲၣ်တီန့ၣ် ကိးတနံၣ်ခံနံၣ်ယဲလံအဃိန့ၣ်ဒုဒီး ယကလဲၤကိးန့ၢ်နၤ, လံၤမုၣ်ဖိနမုၢ်လၢၤဒုဒီး တၢ်ဂ့ၢ်ကီဝဲလဲၣ်နီၤ. မ့ၢ်ဘၣ်တဲဖဲလီၤန့ၣ် ဖံမုၣ်ကမဲန့ၣ်လဲၤကိးဝဲဒၣ်နမုၢ်လၢၤန့ၣ်လီၤန့ၣ်, ဒီးနမုၢ်လၢၤန့ၣ် ဟဲဟးဝဲဒၣ်ဆူ တဲဝဲဒၣ်အကၠီမိၤဆိန့ၣ်, တုၤမ့ၢ်လၢနမုၢ်လၢၤဟဲထံၣ်ဒီးအကၠီမိၤဆိဘျီန့ၣ် ဟီၣ်သံယၢၤသံနီၤ, မိၤဆိန့ၣ်မဲာ်ထံလီၤတဲဝဲ, ခံဂၤန့ၣ်အဲၣ်လိာ်သး အဲၣ်လိာ်သး မ့ၢ်ဘၣ်တဲအဲၣ်လိာ်ကွံလိာ်သးခံဂၤန့ၣ်ဘျီန့ၣ်နီၤ, တဟးဃီလီၤတဲဝဲတဘျီန့ၣ် တဟးဃီန့ၣ်ဘျီန့ၣ် တဲဝဲဒၣ် နမုၢ်လၢၤဒီးမိၤဆိခံဂၤန့ၣ် ပိာ်ထီၣ်လိာ်သးခံဘျီန့ၣ် စံၣ်ကွဲဝံၤလိာ်သးနီၤ. တုၤမ့ၢ်လၢမိၤဆိဒီးနမုၢ်လၢၤခံဂၤန့ၣ် စံၣ်ကွဲလိာ်သးဘျီန့ၣ်နီၤ, တၢ်တုၤမ့ၢ်လၢပှၤစံၣ်ကွဲလိာ်သးဒီး ပှၤတတဲဘၣ်ဖံမုၣ်ကမဲန့ၣ် မ့ၢ်အကလဲၤဖဲလဲၣ်ဖဲလဲၣ်ဒီး ဖံမုၣ်ကမဲန့ၣ် တမ့ၢ်အကသ့ၣ်ညါဝဲဘၣ်နီၤ. ဖဲဘျီဒီးမ့ၢ်ဘၣ်တဲတဘျီန့ၣ်ဒုး တၢ်ကမၣ်လီၤတီဝဲဒၣ်လၢဖံမုၣ်ကမဲအခိၣ်နၤဧၢ, တၢ်လၢနမုၢ်လၢၤအမိၢ်တၢ်န့ၣ်ဒုး တဘျီန့ၣ် ကရၢကတာ်ဆိတၢ်ထုတၢ်နီၤ, တဘျီန့ၣ်ဒုး ဟးကိးထီၣ်ဝဲဒၣ်ဒီး အမါလၢ သထ့နၤဒ့ခံဒ်သိးထီၣ်တၢ်န့ၣ် တဲဝဲဒၣ်, မဲာ်သၣ်တကျ့မဲာ်န့ၣ် အမဲာ်သၣ်ချံတကျ့ယုၢ် တကျ့ခိၣ်ထီၣ်ညါတဲဝဲဒၣ်, ပှၢ်ဟးဒီးအမါခံဂၤန့ၣ်ဒုး ဟးဆိတၢ်ကိးဃါပှၢ်, သထ့တၢ်န့ၣ်အပျဲၢ်ဖိဟးပိာ်အခံဒီဖှဲးနီၤ, တဘျီန့ၣ်ဒုးဒီးကသ့ၣ်ဒီးကဆီပၠး, ပှၤပျံၤဘၣ်ဒီသဝီတဲဝဲ. ဖဲလီၤန့ၣ် ဖံမုၣ်ကမဲန့ၣ် တဲဘၣ်ဝဲဒၣ်နမုၢ်လၢၤအမိၢ်န့ၣ်, တဲဝဲဒၣ်, အလါနီၤ, ဖိဒိၣ်မုၣ်ဧၢ, ဘၣ်ဃးလၢ နဖိမုၣ်ဒုးအဟဲလၢယဟံၣ်တဘျီ ဘၣ်ဆၣ်နာ်က့ အတဲဝဲလၢအကက့ၤလၢအဟံၣ်အဃီလီၤ. မ့ၢ်အကလဲၤကဖဲလဲၣ် အလဲၤကဖျီၣ်ဒီး ယတသ့ၣ်ညါထွဲလၢၤဘၣ်နီၤ. ဖဲလီၤန့ၣ် ဖံမုၣ်ကမဲတၢ်န့ၣ် တဲဝဲဒၣ်တဘျီန့ၣ်နီၤ နမုၢ်လၢၤအမိၢ်န့ၣ် ဒုးသူၣ်ပှံၢ်ဒီးသးပှံၢ်ထီၣ်ဝဲဒၣ်ဖံမုၣ်ကမဲန့ၣ် တဘျီန့ၣ် တီဝဲဒိဝဲ ယိဝဲဒၣ်ဖံမုၣ်ကမဲအခိၣ်သၣ်ဃံဆူၣ်န့ၣ် ယူၢ်လီၤတဲာ်ဝဲလၢဒၢးပူၤနီၤ. ဖဲလီၤန့ၣ် ဖံမုၣ်ကမဲလီၤတဲာ်နီၤဖူလၢဃီတိခိၣ်န့ၣ်နီၤ တဲဝဲဒၣ်ဖံမုၣ်ကမဲန့ၣ် အဂုာ်ဃံကၢ်တဘ့ၣ်. တုၤမ့ၢ်လၢဖံမုၣ်ကမဲအဂုာ်ဃံကၢ်တဘ့ၣ်လီၤန့ၣ် ဖံမုၣ်ကမဲန့ၣ်နီၤ ပှၤ မ့ၢ်ဘၣ်တဲနီၤ သူၣ်ပအိၣ်သးပအိၣ်မၤဝဲတပ့ၢ်မၤတပီလီၤန့ၣ် ဖံမုၣ်ကမဲဟီၣ်ဃ့ဝံသးစူၤဘါလီၤဝဲဒၣ် နမုၢ်လၢၤအမိၢ်န့ၣ်. ဖဲလီၤဒီးနမုၢ်လၢၤအမိၢ်န့ၣ်ဒုး တဘျီန့ၣ်နီၤ တဲဝဲဒၣ်ဖံမုၣ်ကမဲန့ၣ် တယံာ်ဘၣ်ဒီးယကမၤသံနၤ, နမုၣ်ပှၢ်ဝဲန့ၣ် နမုၣ်ကမဲဝဲန့ၣ် အိၣ်လၢနမုၣ်ကမဲအလီၢ်မး, နဘၣ်လဲၤလၢယဖိမုၣ်မၤစိာ်လၢယဖိမုၣ်အတီၤဘၣ်လဲၣ်နၤ. ပှၤဖံမုၣ်ကမဲဒုးန့ၣ် တသီၣ်တသဲလၢၤဘၣ်, တတဲဆၢတၢ်နီတမံၤလၢၤဘၣ်, ကစုဒုဖိလၢတၢ်တူၢ်လၢသးတၢ်တူၢ်ဘၣ်ပူၤန့ၣ် အိၣ်ကစုဒုနီၤ. မ့မ့ၢ်လၢနမုၢ်လၢၤအမိၢ်ဒုးတဘျီန့ၣ်နီၤ တဲဘၣ်ဝဲဒၣ်ပှၤဒူဖိသဝီဖိ ပှၤမ့ၢ်တဲပှၤဖိမုၣ်ကနီၤဖိသၣ်ခွါဒိၣ်ထီၣ်သီရၢၢ်န့ၣ်နီၤ တဲဘၣ်ပှၤအါဒံအါဂၤလၢ ကမၢဝဲဒၣ်လၢကလူၤဃုဝဲဒၣ်နမုၢ်လၢၤန့ၣ်လီၤ. တဘျီန့ၣ် ဒီးသထ့အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုးတဘျီနီၤ နမုၢ်လၢၤန့ၣ်အမိၢ်န့ၣ်နီၤ ထုးထီၣ်ကျိၣ်ထုးထီၣ်စ့ ဒီးသထ့နီၤထုးထီၣ်ကျိၣ်ထုးထီၣ်စ့လၢပှၤကလူၤဃုဝဲဒၣ်နမုၢ်လၢၤအဂီၢ်န့ၣ်လီၤ. ပှၤအါဒံအါဂၤလူၤဃုနီၤ, တၢ်ပှၤန့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့ ပှၤလူၤဃုဘျီန့ၣ် ပှၤလူၤဃုဖျဲၣ်လူၤဃုနၤ ပှၤလူၤဃုတဘၣ်လၢၤဘၣ်နီၤ. မ့ၢ်ဘၣ်တဲလၢအဖုၣ်ဘျီန့ၣ် မိၤဆိဒီးနမုၢ်လၢၤခံဂၤန့ၣ် ပီၢ်လိာ်သးခံလၢပှၢ်န့ၣ်နီၤ, မ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် တၢ်အီၣ်တၢ်အီဒုး တၢ်လၢမိၤဆိယါမ့ၢ်ဒုး နဒွးဘၣ်လီၤ. ဝၢ်လီၤပှၢ်ဝဲနာ်က့ဒုး လီၤဒိတန့ၢ်ဘၣ် တဲဝဲဒၣ်ပှၤန့ၣ် ဟးဃုအီၣ်ဃးအီၣ်ခးအီၣ်ဆၣ်ဖိကီၢ်ဖိန့ၣ်နီၤ, တနံၤတသီန့ၣ် အီၣ်ဆၣ်ဖိကီၢ်ဖိ တနံၤတသီတနံၤတသီ, တၢ်လၢအဲၣ်ဒိးအီၣ်န့ၣ်နီၤ ဟးခးဝဲဒၣ်နမုၢ်လၢၤန့ၣ်, နမုၢ်လၢၤဒီးအီၣ်အံၤလီၤ မူသ့အီၣ်သ့ခံဂၤန့ၣ် တဲဝဲဒၣ်. ဒီးမိၤဆိန့ၣ် အဝဲဒၣ်န့ၣ် မ့ၢ်ဘၣ်တဲဒီးလၢလီၢ်ခံဒီးနမုၢ်လၢၤခံဂၤန့ၣ် လီၤကမူၤလီၤကမၣ်ဘျီန့ၣ် နမုၢ်လၢၤန့ၣ်ဒၢထီၣ်ဝဲလီၤ. တုၤမ့ၢ်လၢနမုၢ်လၢၤဒၢထီၣ်ပှၢ်ထီၣ် ဒၢပှၢ်ထီၣ် ဒၢပှၢ်ထီၣ်ဘျီန့ၣ် မိၤဆိန့ၣ်နီၤ တၢ်နံၤညါန့ၣ်ဒုး ပှၢ် ဒွးလီၤအသးနီၤ, ကဟဲက့ၤဟးဝဲဒၣ်လၢအမိၢ်အိၣ်နီၤ ဒွးဝဲ, ကဟဲက့ၤဟးလၢအမိၢ်အိၣ်ဒီး မ့ၢ်ဘၣ်တဲ မ့ၢ်သ့မ့ၢ်ညီန့ၣ်နီၤ ကတဲဘၣ်အမိၢ်အပၢ်လၢ လဲၤကွၢ်အိၣ်ဖျဲၣ်ဝဲဒၣ်နလံၤဖိနီၤ ကန့ၣ်မး မိၤဆိန့ၣ်ဟဲက့ၤဝဲဒၣ်လၢအသဝီနီၤ တၢ်တဘျီန့ၣ်, မိၤဆိန့ၣ်ဟဲက့ၤလၢအသဝီအဆၢကတီၢ်န့ၣ် ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢနမုၢ်လၢၤအမိၢ်န့ၣ် လဲၤဟ့ၣ်လီၤဃာ်ဝဲဒၣ်ကျိၣ် လဲၤဟ့ၣ်လီၤဃာ်ဝဲဒၣ်စ့လၢ ဘၣ်ဃးလၢမိၤဆိအသဝီသးပှၢ်န့ၣ်နီၤ. လဲၤဟ့ၣ်လီၤဃာ်ဝဲဒၣ်ကျိၣ်စ့ဘျီန့ၣ် တဲဝဲဒၣ်လၢမိၤဆိန့ၣ်နီၤ, မ့ၢ်ဟဲက့ၤန့ၣ် သဝီသးပှၢ်ဧၢ, ဖီၣ်န့ၢ်ယၤမ့ၢ်စှၤနီၤ, ဖီၣ်ဃာ်တံၢ်န့ၢ်ယၤမ့ၢ်ဃ့နီၤ, တဘၣ်ပျဲလီၤတဂ့ၤ. ယဟ့ၣ်လီၤဃာ်နၤကျိၣ် ယဟ့ၣ်လီၤဃာ်နၤစ့နီၤ. နမ့ၢ်ထံၣ်ဝဲဒၣ်မိၤဆိမ့ၢ်ဟဲက့ၤန့ၣ်နီၤ, ဖီၣ်ဃာ်တံၢ်န့ၢ်ယၤ, ဒီးယကမၤသံဒၣ်ယဲလၢယကစၢ်န့ၣ်လီၤနီၤ. ဒီးဘၣ်တဲဖဲသဝီတဖျၢၣ်န့ၣ်အပူၤ သဝီသးပှၢ်တနာ်က့ ပှၤမ့ၢ်သဝီသးပှၢ်ဒ်လဲၣ်တဂၤလဲၣ်ဒုးတသ့ၣ်ညါယဲၢ်ဘၣ်နီၤ. တုၤမ့ၢ်လၢတဲဝဲဒၣ် နမုၣ်လၢ်အမိၢ်န့ၣ်နီၤ, ဟဲဟ့ၣ်လီၤဃာ်အီၤကျိၣ် ဟဲဟ့ၣ်ဃာ်လီၤ ဟဲဟ့ၣ်လီၤဃာ်အီၤစ့တဘျီန့ၣ်, သဝီသးပှၢ်နာ်က့ တုၤမ့ၢ်လၢန့ၢ်ဘၣ်ကျိၣ်န့ၢ်ဘၣ်စ့ ထံၣ်ထီၣ်ကျိၣ်မဲစ့မဲဘျီန့ၣ်နီၤ အသးဆီတလဲလီၤ တဲဝဲဒၣ်. တဘျီန့ၣ်နီၤ နၢ်ဟူဝဲဒၣ်လၢမိၤဆိဟဲက့ၤ, မိၤဆိန့ၣ်နီၤ ဟဲက့ၤတဲဘၣ်မိၢ်အပၢ်န့ၣ် မိၢ်ပၢ်ဧၢနီၤ, အဝဲဒၣ်အံၤဒုး ယဟးလီၤမၢ်တဘျုးလါ အဃိန့ၣ်နီၤ ဃိးလါခွံလါညါအဃိန့ၣ်ဒုး ယဟဲက့ၤလၢ သုကလဲၤကွၢ်အိၣ်ဖျဲၣ်န့ၢ်ယဖိအဂီၢ်န့ၣ်လီၤ. တဘၣ်တဲယပှၤကူပှၤကညီနီတဂၤတဂ့ၤနီၤ. ဒီးအမိၢ်အပၢ်တဲအီၤဒီး ဖိခွါဧၢဒီး လၢနလီၢ်ခံန့ၣ်နီၤ လၢလီၢ်ခံန့ၣ် ဝဲန့ၣ် ပသူၣ်ကိၢ်သးဂီၤတၢ်လၢနဂီၢ်ဒိၣ်မး, ဒီးသဝီသးပှၢ်နာ်က့ ကးနၤကိးမုၢ်နံၤ ကိးမုၢ်နံၤန့ၣ်နီၤ, သဝီသးပှၢ်ကးနၤတပှၢ်တၢၢ်န့ၣ် အထးခိၣ်ဘူးဖဲရဲၣ်နီၤ. ပှၤတဘျီန့ၣ်ဒီးမိၤဆိန့ၣ်နီၤ တဘျီန့ၣ်ဟဲက့ၤတုၤနီၤ. ဖဲန့ၣ်ပှၤကးအါဂၤအါဂၤဘျီန့ၣ် သဝီသးပှၢ်နၢ်ဟူဝဲဒၣ်လၢမိၤဆိဟဲက့ၤလၢအဟံၣ်ဘျီန့ၣ်, သဝီသးပှၢ်န့ၣ်နီၤ ကၠီဒီးကျိကၠီဒီးဝၣ်လီၤန့ၣ် ဟဲလီၤဖီၣ်တံၢ်ဝဲဒၣ်မိၤဆိန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ မိၤဆိန့ၣ်တဲဘၣ်သဝီသးပှၢ်နီၤ, တၢ်ဒိၣ်သဝီသးပှၢ်ဧၢနီၤ, ဘၣ်မနုၤဃိလၢနကဘၣ်ဖီၣ်ယၤကါအံၤလဲၣ်. ဘၣ်မနုၤလၢနကဘၣ်နဲၣ်တံၢ်ယၤဒီးကျိဒီးဝၣ်န့ၣ် နကဘၣ်အ့ကၠိအ့န့ယီတဘၢဘၢအံၤလဲၣ်နီၤ. ဖဲန့ၣ်သဝီသးပှၢ်န့ၣ်ဒုးတတဲဒၣ်နီတမံၤလၢၤဘၣ်န့ၣ် သဝီသးပှၢ်န့ၣ် ကဲထီၣ်ဝဲဒၣ်မိၤဆိဒီးတဝံၣ်ထီၣ်ဒီးပျံၤဖးလါတဘိန့ၣ်လီၤ. ဖဲန့ၣ်ဒုး မိၤဆိအမိၢ်အပၢ်န့ၣ် ကိးပသူထီၣ်လၢအကလုၢ်ဖးဒိၣ်တဲဝဲဒၣ် သဝီသးပှၢ်ဧၢနီၤ, နကဘၣ်မၤယဖိခွါဒ်န့ၣ် အပတီၢ်တအိၣ်ဘၣ်နီၤ, နကလဲၤကွဲဖဲလဲၣ်နီၤ. ဖဲန့ၣ်ဘျီဒုး မ့ၢ်ဘၣ်တဲလၢသဝီသးပှၢ်န့ၣ်နီၤ, တပိၢ်အါတတဲအါတၢ်နီတမံၤဘၣ်ဘျီန့ၣ်နီၤ ထုးထီၣ်ကျိလံနီၤ. သဝီသးပှၢ်ဒုးထုးထီၣ်ကျိတဘျီဃီန့ၣ်နီၤ, မိၤဆိအမိၢ်အပၢ်ခံဂၤန့ၣ် ဟဲစံၣ်ဃီနီၤ, ဟဲစံၣ်လူၤဖီၣ် ကဟဲစံၣ်ဖီၣ်က့ၤဝဲဒၣ်အဖိခွါန့ၣ်, ဟဲက့ၤဟဲဃီၤစံၣ်န့ၣ်နီၤ, ကိးပသူထီၣ်ဃ့ဝံသးစူၤဝဲဒၣ်သဝီသးပှၢ်နီၤ. သဝီသးပှၢ်ဧၢနီၤ, တဘၣ်မၤယဖိခွါန့ၣ်တဂ့ၤ, တဘၣ်မူအီၤဒီးကျိဒီးဝၣ် တဘၣ်ကဲတံၢ်အီၤန့ၣ်တဂ့ၤနီၤ, အဝဲန့ၣ်မ့ၢ်ပှၤလၢအသူၣ်လိာ်သးဘျၢလီၤ. နမ့ၢ်တဲအီၤန့ၣ်နီၤ အဝဲန့ၣ်ကပီၢ်နခံလီၤ, တဘၣ်မူအီၤကါန့ၣ်တဂ့ၤနီၤ. ပှၢ်ဖဲလီၤန့ၣ် သဝီသးပှၢ်န့ၣ်နီၤ ကိးအါထီၣ်ဒီးပှၤသဝီဖိဖဲန့ၣ်သၢဂၤလွံၢ်ဂၤဘျီန့ၣ် ထူတံၢ်ယီၢ်တံၢ်ဝဲဒၣ်မိၤဆိန့ၣ်လီၤနီၤ. မ့မ့ၢ်လၢမိၤဆိအမိၢ်အပၢ်န့ၣ်နီၤ ဃ့ဝံသးစူၤဝဲဒၣ်သဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ်ဘၣ်ဆၣ်နီၤ, မိၤဆိန့ၣ်တဲဝဲဒၣ်ဒ်လဲၣ်န့ၣ်, နမ့ၢ်လီၢ်ကီၢ်နဖိခွါန့ၣ် ဟဲဃီၤနီၤ. ဘျီန့ၣ်မ့ၢ်ဘၣ်တဲလၢ မိၤဆိအမိၢ်ဒီးအပၢ်န့ၣ်လဲၤ ဒီးပှၤဖိဒီးပှၤအဲၣ်ဝဲန့ၣ် လဲၤဃီၤဝဲဒၣ်ဆူသဝီသးပှၢ်ဘျီန့ၣ် သဝီသးပှၢ်ထုးထီၣ်ကျိဘျီန့ၣ် ခးသံဝဲဒၣ် မိၤဆိအမိၢ်ဒီးအပၢ်န့ၣ်လီၤနီၤ. ဒီးတဘျီညါန့ၣ်ဒုးန့ၣ် ပှၢ်မိၤဆိန့ၣ်နီၤ ဟီၣ်ကိးပသူနီၤ ဂဲၤပျုၢ်ဂဲၤကဖးဘၣ်ဆၣ်သနာ်က့နီၤ မၤပှၤညီတနၢၤလၢၤဘၣ်. ပှၤကဲတံၢ်အစုဒ့ခံခီန့ၣ် ပှၤယူခံဂၤ, ခီၣ်ဒ့ခံခီန့ၣ် ပှၤယူခံဂၤဘျီန့ၣ်နီၤ, ပှၤခိးထူတံၢ်ဘၣ်ဒီးအခံန့ၣ် ဟီၣ်ဟ့သးနီၤ တဲဝဲဒၣ်မိၤဆိန့ၣ်. ဖဲဘျီန့ၣ် သဝီသးပှၢ်န့ၣ်နီၤ န့ၢ်ဘၣ်ကျိၣ်န့ၢ်ဘၣ်စ့ဘျီဒီး လဲၤဆှၢဝဲဒၣ်မိၤဆိန့ၣ်ဆူ တဲဝဲဒၣ်နမုၣ်လၢ်အမိၢ်အအိၣ်တၢ်လီၢ်န့ၣ်လီၤ. တုၤမ့ၢ်လၢမိၤဆိန့ၣ်နီၤ ပှၤလဲၤဆှၢတုၤလၢနမုၣ်လၢ်အမိၢ်အိၣ်တၢ်လီၢ်ဘျီန့ၣ် ပှၢ်သထ့န့ၣ်နီၤ, ပှၢ်ဖုပှၢ်ကၠံန့ၣ်ဒုး သးပှံၢ်ထီၣ်သူၣ်ပှံၢ်ထီၣ်သးပှံၢ်ထီၣ်န့ၣ် ထုးထီၣ်ညါနးဖးထီတဘ့ၣ်ဖဲန့ၣ်. တုၤမ့ၢ်လၢထုးထီၣ်နးဖးထီတဘ့ၣ်ဘျီန့ၣ်နီၤ, ဟဲဃီၤဝဲဒၣ်ဆူမိၤဆိဘျီန့ၣ် တဲဘၣ်မိၤဆိန့ၣ်နီၤ, ဘၣ်မနုၤဃိလၢနကဘၣ်မၤဟးဂီၤယၤလဲၣ်နီၤ. ဘၣ်မနုၤဃိလၢ ယကဖျီသးဒီးနမုၣ်လၢ်န့ၣ် နသ့ၣ်ညါဘၣ်မနုၤဃိလၢနကဘၣ်ဟဲမၤပျဲးပွဲလဲၣ်နီၤ. ဖဲဘျီန့ၣ် နမုၣ်လၢ်အမိၢ်နာ်က့နီၤ, တဘျီန့ၣ် ဟဲဃီၤဝဲဒၣ်ဆူမိၤဆိန့ၣ် ဟဲဒဲညါမိၤဆိအမဲာ်န့ၣ်နီၤ, ဖး စ့ထံထွဲထံ စ့ထံထွဲထံဘျီန့ၣ် မိၤဆိန့ၣ်နီၤ လၢတၢ်သူၣ်ဘၣ်ဒိသးဘၣ်ဒိ, သးဘၣ်ဒိတခီခီနီၤ သးဘၣ်ဒိပျၢ်လၢပှၤခးသံအမိၢ်အပၢ်လံနီၤ. အဝဲန့ၣ်နာ်က့ဘၣ်တူၢ်ဘၣ်တၢ်တကးဒံးဘၣ်န့ၣ်နီၤ, နမုၣ်လၢ်အမိၢ်န့ၣ်နီၤ တဲဘၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, သုတဘၣ်တြီယၤနီတဂၤတဂ့ၤနီၤ, သုမ့ၢ်တြီယၤတဂၤဒီး ယကမၤသံသုကိးဒံးနီၢ်ဂၤဒဲးက့လီၤနီၤ. ဖဲဘျီန့ၣ် ဖံမုၣ်ကမဲန့ၣ် အိၣ်လၢဒၢးပူၤန့ၣ် ကနၣ်ဝဲနၤအၢ တၢ်သီၣ်ဝ့လ့သီၣ်ဝါလၢ်, တၢ်သီၣ်ကထူၣ်သီၣ်ကထီဒီးတၢ်ဟီၣ်သံယၢၤသံသီၣ်န့ၣ်. ဖဲဘျီန့ၣ် ဖံမုၣ်ကမဲန့ၣ် အိၣ်လၢအဒၢးပူၤန့ၣ် ကွၢ်ကၠူၣ်လၢအဖုဒါကဆူးန့ၣ်နီၤ ထံၣ်ဝဲဒၣ်လၢ မိၤဆိန့ၣ်နီၤ, ပှၤကဲတံၢ်လီၤဝဲဒီးပှၤမၢအချံးလီၤခီၣ်ဒ့နီၤ. ပှၤမၢအချံးလီၤခီၣ်ဒ့လီၤန့ၣ် ပှၤထုးထီၣ်နးဖးထီနီၤ. နမုၢ်လၢအမိၢ်န့ၣ် ထုးထီၣ်နးဖးထီတဘ့ၣ်ဟ့ၣ်လီၤဝဲဒၣ်ဆူ တဲဝဲဒၣ်သထ့တဂၤန့ၣ်န့ၣ် တဲဘၣ်ဝဲဒၣ်သထ့တဂၤန့ၣ် ကျီသံကွံာ်နီၤ, ကျီသံလီၤ. ကျီသံဝဲထွံၣ်ဖိတဒုအံၤန့ၣ် လၢယမဲာ်ညါဒီးနမဲာ်ညါန့ၣ်, ခီဖျိလၢပှၤတဂၤအံၤန့ၣ် ဟဲမၤဆူးမၤဆဲးဝဲဒၣ်ယၤ, တကးဒံးဘၣ် ဟဲမၤဆူးမၤဆဲးဝဲဒၣ်ယဖိမုၣ်ဒီးနၤအဃိန့ၣ်န့ၣ်နီၤ, ကျီသံဝဲလၢယမဲာ်ညါ, ကျီသံဖဲနမဲာ်ညါခဲအံၤတက့ၢ်နီၤ. ဖဲန့ၣ်ဘျီဒုးမုၢ်ဘၣ်တဲန့ၣ်နီၤ, သထ့တဂၤန့ၣ် ထုးထီၣ်ဒီဘျီဒီးကျီလီၤဝဲဒၣ်မိၤဆိကိးဘိန့ၣ် ထီၣ်တဲထုးနီၤ. မိၤဆိတဂၤန့ၣ်သံဝဲဒၣ်ဖဲန့ၣ်လီၤ. တုၤလၢမိၤဆိတဂၤန့ၣ်သံဘျီန့ၣ်နီၤ, ပှၢ်မ့ၢ်ဖံမုၣ်ကမဲဒုးဆိကမိၣ်ဝဲနီၤ, တၢ်ဘၢၣ်စၢၤအိၣ်နွံလါဃိးလါလံဒုး, နမုၢ်လၢၤဒုးဒၢလံအသးနီၤ. ဘၣ်ဃးလၢဖံမုၣ်ကမဲန့ၣ်နီၤ တဘျီန့ၣ်ဒီးအဝဲန့ၣ်နီၤ, ဟးလၢပှၢ်ပူၤလီၤ. လဲၤလၢပှၢ်ပူၤ လဲၤဖဲလဲၣ်အထီၣ်ကစၢၢ်လၢကလိ ဟးပီကျဲ ဟးပီဟးဟးဟးတလံၣ်လီၤတဲဝဲဒၣ်, ဝံၤအီၤဒီးဘုဘ့ၣ်ဟုသး ဝံၤဒီးကပၢၤမုၢ်နီၢ်လီၤ ဖျိးလီၤ ဖံမုၣ်ကမဲန့ၣ် ဟးလၢပှၢ်ပူၤလီၤတဘျီန့ၣ်, လၢကဟးလူၤဃုဝဲဒၣ်နမုၢ်လၢၤအဂီၢ်န့ၣ် ဖဲလီၤန့ၣ် ပှၢ်ဖံမုၣ်ကမဲန့ၣ် ဟးဃုဟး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 နီၤ, ဘၣ်ဆဲးဘၣ်တီတဲဝဲဒၣ်, ဖံမုၣ်ကမဲန့ၣ် လဲၤထံၣ်ဝဲဒၣ်နမုၢ်လၢၤန့ၣ်လီၤနီၤ. လဲၤထံၣ်ဝဲဒၣ်လၢနမုၢ်လၢၤန့ၣ်နီၤ, အိၣ်ဖျဲၣ်လီၤအဖိတဲဝဲဒၣ်, အိၣ်ဖျဲၣ်လီၤအဖိဝံၤဒီးမုၢ်ဘၣ်တဲန့ၣ်နီၤ, နမုၢ်လၢၤတဂၤန့ၣ်သံက့လီၤနီၤ. တုၤမ့ၢ်လၢနမုၢ်လၢၤန့ၣ်သံဘျီန့ၣ် တဲဝဲဒၣ်, ဘၣ်ဃးလၢဖံမုၣ်ကမဲဒီးထံၣ်ထီၣ်ဝဲဒၣ်ပှၢ် နမုၢ်လၢၤအဖိတဂၤန့ၣ်နီၤ, မ့ၢ်ဝဲဒၣ်ပှၤပိာ်မုၣ်ဖိတဂၤနီၤ တဲဝဲဒၣ်. တၢ်ပိာ်မုၣ်ဖိတဂၤန့ၣ်ဒုးပှၢ်နီၤ ဟီၣ်ညါဃ့ဃ့နီၤ ဒိၣ်တၢ်ဂ့ၤဒိၣ်တၢ်ဝါ တၢ်ပိာ်မုၣ်ဖိလၢအအိၣ်ဖျဲၣ်လီၤတဂၤအံၤနီၤ. ဖဲန့ၣ်ဘျီန့ၣ် ဖံမုၣ်ကမဲတုၤမ့ၢ်လၢထံၣ်ဝဲဒၣ်တၢ်ပိာ်မုၣ်ဖိတဂၤဘျီန့ၣ်နီၤ, တကၠိဖိန့ၣ်မုၢ်ဟါလီၤနီၤ. မုၢ်ဟါ တဲဝဲဒၣ်လါကပီၤ, တၢ်သယုၢ်သညိထိၣ်ဖိလံၣ်ဖိတကံၤဖိပှ့ၤ ကိးဘှၢဘှၢနီၤ. ဖဲန့ၣ်န့ၣ် ဖံမုၣ်ကမဲဆိကမိၣ်ဝဲ တၢ်ဖိသၣ်တဂၤဒီး ယကဘၣ်ယုၢ်န့ၢ်အမံၤယါလဲၣ်, ဒီးယကဘၣ်ကွၢ်လုၢ်ဒိၣ်ထီၣ်ကလဲၣ် ဝဲဒုးန့ၣ်, ယမ့ၢ်ကွၢ်ဒီးခဲကနံၣ်အံၤ အကတမူဘၣ်နၤ. ဘၣ်မနုၤဃိလဲၣ် ပှၤဖိသၣ်ကအိၣ်ဖျဲၣ်လီၤန့ၣ် ကဘၣ်အီၣ်ဝဲဒၣ်အမိၢ်နုၢ်ထံ ကဘၣ်အီၣ်ဝဲတၢ်နုၢ်ထံနီၤ. ဖဲန့ၣ်တၢ်လၢဖံမုၣ်ကမဲနာ်က့ဒီး အဝဲမ့ၢ်ဘၣ်တဲအနုၢ်ထံတအိၣ်လၢၤဘၣ်နီၤ, တၢ်ပှၢ်ထီၣ်လံနီၤ မ့ၢ်ဘၣ်တဲ. ဖဲဘျီန့ၣ် ဒီးဖဲန့ၣ်ဘျီန့ၣ် ဖံမုၣ်ကမဲန့ၣ်နီၤ ကွၢ်ထွဲဝဲဒၣ်တၢ်ဖိသၣ်တဂၤန့ၣ်နီၤ, ဒီးလၢတၢ်ကပၤန့ၣ် နမုၢ်လၢၤန့ၣ် အဝဲသံဖဲတၢ်ကပၤန့ၣ်လီၤနီၤ. တဘျီန့ၣ်တၢ်ဖိသၣ်န့ၣ် ဟီၣ်ညါဒီးနၤနီၤ, ဟီၣ်လဲၤလၢ ဖံမုၣ်ကမဲဆီးနာ်က့ဖျဲၣ်ဆီဆီန့ၣ်နီၤ, ဖံမုၣ်ကမဲဆီးတန့ၢ်ဘၣ်နၤ. တၢ်တဲဝဲဒၣ်ဖဲတၢ်ကပၤန့ၣ်နီၤ အိၣ်စ့ၢ်ကီးဒီးလၢၢ်ဖးဒိၣ်လ့ဖးထီ, အိၣ်ဒီးလၢၢ်ပူၤဖဲန့ၣ်တခါနီၤ. ဖဲတၢ်ကပၤန့ၣ် တုၤမ့ၢ်လၢတၢ်ဖိသၣ်န့ၣ် ဟီၣ်ဘူးကဒီးနၤယါ ဘူးဝဲဒၣ်လၢမုၢ်ဘူးကဝါဖဲန့ၣ်နီၤ, တၢ်သယုၢ်သညိဖဲန့ၣ်ဆၢကတီၢ်န့ၣ်နီၤ, ဖံမုၣ်ကမဲန့ၣ် ကိးဝဲဒၣ်တၢ်ဖိသၣ်တဂၤန့ၣ်အမံၤနီၤ. ဖံမုၣ်ကမဲန့ၣ် ကိးန့ၢ်ဝဲဒၣ်တၢ်ဖိသၣ်တဂၤန့ၣ်အမံၤလၢနၤသယုၢ် တဲဝဲဒၣ်. တၢ်တနၤအံၤန့ၣ်နီၤ သယုၢ်တုၤနကွၢ်ထီၣ်လၢမူဒီးန့ၣ် လါကပီၤဒီးဆၣ်ဖျါတဖျၢၣ်တဖျၢၣ်နီၤ, ဒီးတကံၤဖိန့ၣ်ကိးပၠးကြ့ကြ့လၢတၢ်ကပီၤတၢ်ကပၤန့ၣ်. ဖဲဘျီန့ၣ် ဖံမုၣ်ကမဲယုၢ်န့ၢ်ဝဲဒၣ်တၢ်ဖိသၣ်မုၣ်ဖိတဂၤမံၤလၢနၤသယုၢ်ဘျီန့ၣ်နီၤ, နၤသယုၢ်န့ၣ်နီၤ တုၤမ့ၢ်လၢဖံမုၣ်ကမဲကိးန့ၢ်အမံၤဝံၤဘျီန့ၣ် နၤသယုၢ်န့ၣ်အဘှီနီၤ တဟီၣ်လၢၤဘၣ်. ဘၣ်ဆၣ်သနာ်က့လၢတၢ်ကပၤန့ၣ် အိၣ်ဝဲဒၣ်ဒီးဂုၢ်ဖးဒိၣ်သၢဘိလွံၢ်ဘိတဲဝဲဒၣ်. ဂုၢ်ဖးဒိၣ်သၢဘိလွံၢ်ဘိန့ၣ် တမ့ၢ်ဝဲဒၣ်ဂုၢ်ကလီကလးဘၣ်, ဂုၢ်ဖးဒိၣ်လၢ မ့ၢ်အီၣ်ပှၤကူပှၤကညီန့ၣ်နီၤ အီၣ်ဝဲန့ၣ်လီၤတဲဝဲ. န့ၣ်သိးချီၣ်ထူန့ၣ်တဲဝဲ. ဂုၢ်ဖးဒိၣ်သၢဘိလွံၢ်ဘိန့ၣ် ဟဲဘျိၣ်လီၤညါသွါသွါန့ၣ် ဟဲဃီၤကယီကယီနီၤ. တုၤမ့ၢ်လၢဂုၢ်ဖးဒိၣ်ဟဲဃီၤကယီကယီဘျီန့ၣ် လၢဂုၢ်ဖးဒိၣ်အကျါတဘိန့ၣ်တဲတၢ်နီၤ, တဲဘၣ်ဝဲဒၣ်ဖံမုၣ်ကမဲန့ၣ်နီၤ, ဖံမုၣ်ကမဲဧၢ, နဲဒၣ်န့ၣ် ယသ့ၣ်ညါလီၤနီၤ. ဘၣ်မနုၤဃိလဲၣ် တၢ်ဖိသၣ်တဂၤန့ၣ် အကမူအဂီၢ်န့ၣ် ကီဒိၣ်မးအဃိန့ၣ်န့ၣ် ပာ်တ့ၢ်ဖဲအံၤနီၤ, ယကဒုးအီဝဲဒၣ်တၢ်ဖိသၣ်တဂၤလၢယနုၢ်ထံနီၤ. ဂုၢ်ဖးဒိၣ်အပိာ်မုၣ်တဂၤန့ၣ် တဲဒၣ်သီၣ်န့ၣ်နီၤ. ဖဲဘျီဒီးမ့ၢ်ဘၣ်တဲလၢဖံမုၣ်ကမဲန့ၣ်နီၤ, တုၤမ့ၢ်လၢဂုၢ်ဖးဒိၣ်တဂၤန့ၣ် တဲဒၣ်သီၣ်ယါန့ၣ်ဝံၤဘျီန့ၣ်နီၤ, ဖဲန့ၣ်ဒီးဖံမုၣ်ကမဲန့ၣ် ဟ့ၣ်လီၤဝဲဒၣ်တၢ်ဖိသၣ်န့ၣ်ဆူ ဂုၢ် လၢပှၤဂုၢ်တဘိန့ၣ် တဲဒၣ်တဂၤန့ၣ်အအိၣ်န့ၣ်, ဂုၢ်တဘိန့ၣ် ဝံကျ့ၤကျီၤထီၣ်သးဖဲန့ၣ် တကျီၤတကျီၤတကျီၤ ဝံကျီၤထီၣ်သးန့ၣ်နီၤ, အိၣ်ညါဖးဒိၣ်ဖဲန့ၣ်တကျီၤနီၤ. လၢအကပၤန့ၣ် အိၣ်ဝဲဒၣ်ဒီးဂုၢ်ဖးဖးဒိၣ်ခံဘိတဲဝဲ, တကပၤတဘိ တကပၤတဘိ တဲဝဲ. ဂုၢ်ဖးဖးဒိၣ်ခံဘိန့ၣ်ဒုး ကကၠီၤထီၣ်အခိၣ်န့ၣ်နီၤ, ကစ ကၢ်ညီကနၤ လီၤပျံၤလီၤဖုးလီၤတဲဝဲ. ဖဲန့ၣ်ဖံမုၣ်ကမဲန့ၣ် ဃ့ဝံသးစူၤဝဲဒၣ်ဂုၢ်သ့ၣ်တဖၣ်န့ၣ်နီၤ, ဝံသးစူၤလီၤ တဘၣ်အီၣ်ကီယၤတဂ့ၤနီၤ, ယဲဒၣ်ဒုးယဖိတအိၣ် ယလံၤတအိၣ်ဘၣ်နီၤ, ယအိၣ်မုၣ်ကမဲယအိၣ်တဂၤလီၤနီၤ. အဃိန့ၣ်န့ၣ် ယလီၤကီဝဲဒၣ်တၢ်ဖိသၣ်တဂၤအံၤဘၣ်ဆၣ်သနာ်က့နီၤ ဒ်သိးယကကွၢ်အီၤဒုးလၢယဂီၢ်န့ၣ်ဒုးကီဒိၣ်မးနီၤ, မ့ၢ်နၤကါလၢယကွၢ်တမူဘၣ်. ဘၣ်ဆၣ်သနာ်က့ တုၤမ့ၢ်လၢမ့ၢ်ဒိၣ်ထီၣ်ကယီကယီန့ၣ် ယကဟဲဒုးအီၣ်မ့ၤ ယကဟဲဒုးအီၣ်ထံနီၤ, ဒ်သိးသုတသံတဂ့ၤအဂီၢ်န့ၣ် ခဲခဲဆၢကတီၢ်ဒုးယကွၢ်ထွဲဒုး တမ့ၢ်တၢ်လၢအညီလၢယဂီၢ်ဘၣ်နီၤ. ဖံမုၣ်ကမဲတဲဝဲဒၣ်ယၤန့ၣ်ဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ, ဂုၢ်ဖးဒိၣ်သ့ၣ်တဖၣ်န့ၣ် ဂုၢ်ဖးဒိၣ်သၢဘိန့ၣ် တဲသကိးတၢ်ဒီး တဲဝဲဒၣ်ဖံမုၣ်ကမဲန့ၣ် တလိၣ်ဘၣ်, ခဲခဲဆၢကတီၢ်န့ၣ် ပကကွၢ်ဝဲဒၣ်တၢ်ဖိသၣ်မုၣ်ဖိတဂၤအံၤနီၤ, အဘၢၣ်စၢၤမိၢ် 2 နံၣ် 3 နံၣ်ဘျီန့ၣ် နဟဲကဒါက့ၤဒီး ဟဲဒုးအီၣ်က့ၤတၢ်အီၣ်တၢ်အီလၢ အကအီၣ်ဘၣ်အီဘၣ်ဝဲဒီးကမူဘၣ်ဝဲအဂီၢ်န့ၣ်လီၤ. ဖဲလီၤန့ၣ် ဖံမုၣ်ကမဲန့ၣ် ကၢထီၣ်ခံဘျီန့ၣ်ဒီး မုၢ်ဝါထီၣ်ဘျီန့ၣ် ဖံမုၣ်ကမဲန့ၣ် စံးဘျုးစံးဖှိၣ်ဒၣ်ဂုၢ်သ့ၣ်တဖၣ်န့ၣ်, ဖဲန့ၣ်ဖံမုၣ်ကမဲန့ၣ် ဟဲက့ၤဝဲဒၣ်လၢအဟံၣ်အဃီနီၤ. တုၤမ့ၢ်လၢဟဲက့ၤတုၤလၢအဒူအသဝီလီၤ စးထီၣ်ဖဲဘျီန့ၣ် သထ့တဂၤန့ၣ်ဒီး မ့ၢ်ဘၣ်တဲမုၢ်လၢအမိၢ်အပၢ်ဒၣ်န့ၣ်နီၤ, သထ့တဂၤန့ၣ်ဒုးသူၣ်ပှံထီၣ်သးပှံထီၣ် ကတၢထီၣ်ကတၢလီၤ ကၢထီၣ်ခံဖျီက့ၤဝဲဒၣ်ဆူအဟံၣ်အဃီအဒူအသဝီတၢ်လီၢ်တၢ်ကျဲန့ၣ်နီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ဖံမုၣ်ကမဲန့ၣ်နီၤ, အဝဲန့ၣ်အိၣ်နၤအါ သ့ၣ်နီၣ်ဘၣ်သးလၢတၢ်သယုၢ်ဘၣ်လၢတၢ်ဖိသၣ်မုၣ်ဖိတဂၤန့ၣ်နီၤ, အဲၣ်ဒိးလဲၤဘၣ်ဝဲသးဆူအအိၣ်န့ၣ်ထီဘိထီဘိလီၤနီၤ. တဘျီန့ၣ်ဖံမုၣ်ကမဲန့ၣ်နီၤ, ပှၤဘိၣ်ထီၣ်ဒီးမ့ၤ ဘိၣ်ထီၣ်ဒီးထံ ဝံထီၣ်ဒီးတၢ်အီၣ်တၢ်အီဘျီန့ၣ် လဲၤဒီးဝဲဒၣ်ဆူ တဲဝဲဒၣ် နၤသယုၢ်အအိၣ်န့ၣ်လီၤ. ဖံမုၣ်ကမဲလဲၤ တဘျီတဘျီတဘျီန့ၣ်နီၤ ဘၣ်လဲၤဖးယံၤ တဲဝဲဒၣ်တၢ်လီၢ်တၢ်ကျဲတတီၤန့ၣ်ဒုး, ဖံမုၣ်ကမဲန့ၣ် လဲၤမ့ၢ်တုၤဝဲဒၣ်လၢဂုၢ်ဖးဒိၣ်အအိၣ်တၢ်လီၢ်ဘျီန့ၣ်နီၤ, ဖံမုၣ်ကမဲန့ၣ် ဘၣ်ဒ်သိးဘၣ်ဒိတကျီတၢ်တကျီန့ၣ်နီၤ, ကဘၣ်ဒိတကျီတၢ်သၢထံၣ်, ကျိကျိကျိနီၤ, ဒိတကျီတၢ်ပှဲၤထီၣ်သၢထံၣ်ဘျီန့ၣ် ဂုၢ်ဖးဒိၣ်အဖါခံဘိန့ၣ် ဟဲပၢၢ်ထီၣ်လီၤတဲဝဲ. တုၤမ့ၢ်လၢဂုၢ်ဖးဒိၣ်အဖါခံဘိန့ၣ် ဟဲပၢၢ်ထီၣ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ် ဖံမုၣ်ကမဲဘျီန့ၣ်နီၤ, ဂုၢ်ဖးဒိၣ်န့ၣ် ပျဲနုာ်ဝဲဒၣ်ဖံမုၣ်ကမဲလီၤန့ၣ် ဖံမုၣ်ကမဲန့ၣ် လဲၤဟးဝဲဒၣ်ဆူ နၤသယုၢ်အအိၣ်န့ၣ်လီၤ. လဲၤဒုးအီၣ်ဝဲမ့ၤတဘျီတစဲး တဘျီတစဲး ယံာ်ထီၣ်ယံာ်ထီၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, နၤသယုၢ်န့ၣ် ဒိၣ်ထီၣ်ကယီကယီနီၤ, ဟးစံၣ်ဝ့ၤဝီၤ ဟးစံၣ်ထီၣ်စံၣ်လီၤ ဟးစံၣ်ဝ့ၤဝီၤသ့ထီၣ်လံ တဘျီန့ၣ်. ဖဲဘျီန့ၣ်နီၤ မ့ၢ်ဘၣ်တဲဖံမုၣ်ကမဲန့ၣ် သိၣ်လိဝဲဒၣ်နၤသယုၢ်ဒ်သိးလၢတၢ်စံးတၢ်ကတိၤန့ၣ်လီၤ. ဖံမုၣ်ကမဲန့ၣ် သိၣ်လိဝဲဒၣ်နၤသယုၢ်လၢတၢ်စံးတၢ်ကတိၤဘျီန့ၣ် မ့ၢ်ဘၣ်တဲနၤသယုၢ်န့ၣ်နီၤ, တဲထီၣ်တၢ်ကိးမိၢ်မိၢ်ပၢ်ပၢ်နီၤ, တဲထီၣ်တၢ်သ့ထီၣ်ကယီကယီလံနီၤ. ဖဲန့ၣ်ဂုၢ်ဖးဒိၣ်သ့ၣ်တဖၣ်န့ၣ် သူၣ်ခုသးခုနီၤ မ့ၢ်ဘၣ်တဲ ဒီးဖဲန့ၣ်န့ၣ် တၢ်လၢနၤသယုၢ်န့ၣ်နီၤ ကပီၢ်ဒၣ်ဖံမုၣ်ကမဲအခံန့ၣ် ဖံမုၣ်ကမဲတအဲၣ်ဘၣ်နီၤ. ဘၣ်ယိၣ်ဝဲဒၣ်လၢပှၤအါဒံအါဂၤန့ၣ် ကထံၣ်ဝဲဒၣ်နၤသယုၢ်ဘျီန့ၣ်နီၤ, ပှၤအါဒံအါဂၤန့ၣ် ကသူၣ်လီသးကွံဒီးပှၤအါဒံအါဂၤန့ၣ် ကပိာ်ကတဲဝဲဒၣ်ဖံမုၣ်ကမဲန့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ် ဖံမုၣ်ကမဲန့ၣ် တချုးလၢ ကဟဲက့ၤဝဲဒၣ်ဆူအဟံၣ်အဃီတဘျီတဘျီန့ၣ်နီၤ, ကဘၣ်လံၣ်န့ၢ်လီန့ၢ်ဝဲဒၣ်နၤသယုၢ်န့ၣ်လၢ ယကလဲၤဆံၣ်ဆါ ယကလဲၤအ့ၣ်ဆါယၤန့ၣ်နီၤ. မ့ၢ်ဘၣ်တဲဖဲန့ၣ်နၤသယုၢ်န့ၣ်နီၤ အါဘျီကိးဘျီကိးဘျီန့ၣ် ဖံမုၣ်ကမဲန့ၣ် ဟဲက့ၤပူၤလီၤနီၤ. ဘၣ်ဆၣ်သနာ်က့တဘျီယဲန့ၣ်န့ၣ် တၢ်တဲဝဲဒၣ်လၢနၤသယုၢ်န့ၣ်နီၤ, ဖံမုၣ်ကမဲမ့ၢ်တဲလၢ ကလဲၤဆံၣ်ဆါ ကလဲၤအ့ၣ်ဆါန့ၣ်နီၤ, နၤသယုၢ်န့ၣ် ဘၣ်တဘျီန့ၣ် အဝဲန့ၣ်ကွၢ်ကၠူၣ်ဝဲဒၣ်ဖံမုၣ်ကမဲလီၤနီၤ. တုၤမ့ၢ်လၢဖံမုၣ်ကမဲန့ၣ် ကၢထီၣ်ခံလဲၤလီၤတလၢဖဲန့ၣ်ဘျီန့ၣ် ဖံမုၣ်ကမဲ စံၣ်တမှံက့ၤစံၣ်ဖးထီလီၤနီၤ. နၤသယုၢ်န့ၣ် ကွၢ်ကၠူၣ်ဃဲနီၤ အါဖံတဂၤအံၤဒုး ကလဲၣ်နီၤ, ပှၤတဂၤဒီးက့ မ့ၢ်ယထံၣ်ဘၣ်တဘျီတဘျီ ဟဲလၢယအိၣ်တဘျီတဘျီလီၤ, မ့ၢ်ဘၣ်မနုၤလဲၣ်နီၤ. တဘျီန့ၣ်ဒုး နၤသယုၢ်န့ၣ် ကွၢ်ကၠူၣ်ဝဲဒၣ်ဖံမုၣ်ကမဲတုၤလၢဖံမုၣ်ကမဲက့ၤစံၣ်ယါဘျီန့ၣ် နၤသယုၢ်န့ၣ် အပိာ်ထီၣ်ဖံမုၣ်ကမဲခံလီၤနီၤ. မ့ၢ်ဘၣ်တဲလၢဂုၢ်ဖးဒိၣ်သၢဘိန့ၣ်ဒီး ဖဲန့ၣ်ဆၢကတီၢ်န့ၣ် မ့မ့ၢ်ဂုၢ်ဖးဒိၣ်အဖါခံဘိန့ၣ် ကဘၣ်လုၢ်အီၣ်ဝဲဒၣ်ဂုၢ်ဖးဒိၣ်လၢအမိၢ်တဘိန့ၣ်နီၤ. ဂုၢ်ဖးဒိၣ်ဖါခံဘိန့ၣ် ဟးဃုအီၣ်ဆါ ဖဲန့ၣ်ဆၢကတီၢ်န့ၣ်, ဒီးနၤသယုၢ်န့ၣ် လဲၤစံၣ်ပိာ်ဝဲဒၣ်ဖံမုၣ်ကမဲခံနီၤ. မ့ၢ်ဘၣ်တဲဖံမုၣ်ကမဲက့ၤစံၣ်လၢတၢ်မဲာ်ညါဖးယံၤဒီး ဖဲနၤသယုၢ်န့ၣ် လဲၤစံၣ်ပိာ်ဝဲဒၣ်ဖဲဖံမုၣ်ကမဲခံဆၢကတီၢ်န့ၣ် တဲဝဲဒၣ် လၢတၢ်ဘၢၣ်စၢၤန့ၣ် အိၣ်စ့ၢ်ကီးဝဲဒၣ်ဒီးဘီၣ်သိၣ်ဖးဒိၣ်တဒုနီၤ. ဘီၣ်သိၣ်ဖးဒိၣ်တဒုန့ၣ် တၢ်ပှၢ်တပှၢ်န့ၣ်ဒုး တမ့ၢ်ပှၢ်ဖိပှၢ်ကဲဘၣ်နီၤ, ပှၢ်လၢလီၤပျံၤလီၤဖုးလၢ ပှၢ်လၢမ့ၢ်ဘၣ်တဲလၢ နလဲၤနါစံၣ်နါစိၤဒီး ဆၣ်ဖိကီၢ်ဖိအီၣ်ဝဲနၤလီၤမး. အဃိန့ၣ်န့ၣ်နီၤ ဖဲမ့ၢ်ဘၣ်တဲဖဲလၢ နၤသယုၢ်လဲၤစံၣ်လူၤပိာ်ဝဲဒၣ်ဖံမုၣ်ကမဲအခံဆၢကတီၢ်နီၤ, ပှၤဘီၣ်သိၣ်ဖးဒိၣ်တဒုန့ၣ်ဒုး ထံၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ်နီၤ. အါ, ဘီၣ်သိၣ်တဒုဒုးဒွးဒုး တၢ်တဂၤဒုးယကအီၣ်လီၤတံၢ်လံ, ကဲထီၣ်ယဆၣ်အီၣ်ဒုးလီၤတံၢ်လံနီၤ. ဖဲန့ၣ်ဆၢကတီၢ်န့ၣ် နၤသယုၢ်န့ၣ် ပှၤလဲၤစံၣ်ဂီၤတူကျူတူကျူ ဖဲန့ၣ်ဆၢကတီၢ်နီၤ ဘီၣ်သိၣ်ဖးဒိၣ်တဒုန့ၣ် ဟဲတခွ့လီၤညါ တိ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 နီၤ. ဖဲဘီၣ်သိၣ်ဖးဒိၣ်ဒုန့ၣ် ကစံၣ်တငီၢ်လီၤဝဲဒၣ်နၤသယုၢ်ဆၢကတီၢ်န့ၣ် တဲဝဲဒၣ် ဂုၢ်ဖးဒိၣ်တဘိန့ၣ်ဒုးပှၢ်နၤ ထံၣ်ဝဲလံနၤ တၢ်ဖိသၣ်မုၣ်ဖိတဂၤဒုးကလဲၤဖဲလဲၣ်န့ၣ်နၤ, လၢဂုၢ်ဖးဒိၣ်တဘိနာ်က့ ကရီကဒါအပူၤန့ၣ်နီၤ, ဘျိၣ်ကိးညါ ရိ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 နီၤ. ဘၣ်တဲဖဲန့ၣ် ဘီၣ်သိၣ်ဖးဒိၣ်တဒုနာ်က့ တခွ့ထီၣ်လၢကတငီၢ်လီၤဝဲဒၣ်တၢ်ပိာ်မုၣ်ဖိလၢကစီၤတံၢ်လီၤတၢ်ပိာ်မုၣ်ဖိတဂၤန့ၣ်ဆၢကတီၢ်န့ၣ်နီၤ. ဂုၢ်ဖးဒိၣ်ဖး ဂုၢ်ဖးဖးဒိၣ်တဘိန့ၣ် တငီၢ်တံၢ်ဃီၤညါဝဲဒၣ် ဘီၣ်သိၣ်တဒုန့ၣ် ကၠီဘျီန့ၣ်ဒီး ဂုၢ်ဖးဒိၣ်တဘိန့ၣ်ဒီး ဘီၣ်သိၣ်ခံဒုန့ၣ် ဘီၣ်သိၣ်တဒုန့ၣ်နီၤ, ယါတငီၢ်လိာ်သးလံနၤ. ဖဲန့ၣ်ဒီးဂုၢ်ဖးဒိၣ်တဘိန့ၣ် ဘံတံၢ်ဝဲဒၣ် ဘီၣ်သိၣ်ဖးဒိၣ်တဒုန့ၣ် ဘီၣ်သိၣ်ဖးဒိၣ်တဒုနာ်က့ အ့ၣ်ပာ်သ့ၣ်ဝဲဒၣ်ဂုၢ်ဖးဒိၣ်တဘိန့ၣ်အတီၤန့ၣ်နီၤ. ဂုၢ်ဖးဒိၣ်တဘိနာ်က့ တူၢ်ဆါသးလဲၤလိၣ်လီၤနၤ. ပှၤ အဝဲဘီၣ်သိၣ်အ့ၣ်အတီၤန့ၣ်နီၤ, ပှၤဘီၣ်သိၣ်အ့ၣ်အတီၤလဲၤလိာ် မ့ၢ်ဘၣ်တဲအတီၤဖၢန့ၣ်နီၤ. ဖဲမ့ၢ်ဒီးဂုၢ်ဖးဒိၣ်တဘိနာ်က့ဒီး ဘံလဲၤလိာ်ဘီၣ်သိၣ်တဒုန့ၣ်လီၤနၤ, ဘံဒီဒုဝံၤလီၤ. ဖဲလီၤန့ၣ်လၢတၢ်ကပၤန့ၣ် နၤသယုၢ်ဒုးကွၢ်ကၠူၣ်တၢ်ဃဲဃဲ နံၤပျၢ်ဝဲဘှၢဘှၢ နံၤဒဲကုဒဲခီၣ်ပျၢ်ဝဲ. နၤသယုၢ်န့ၣ်နီၤ ဒဲကုဒဲခီၣ်ဒဲန့ၢ်ဝဲဒၣ်ဂုၢ်ဖးဒိၣ်တဘိန့ၣ် တဲဝဲဒၣ် မၤသံဝဲ, မၤသံ တဲဝဲ မၤသံတၢ်တဒုန့ၣ် ဘံဒံးအသံ, ဖုဖုဧၢ ဘံဒံးအသံနီၤ. နၤသယုၢ်န့ၣ် ကိးဝဲဒၣ်ဂုၢ်ဖးဒိၣ်အဖါသ့ၣ်တဖၣ်န့ၣ် ကိးဝဲဒၣ်လၢဖုဖုနီၤ. မ့မ့ၢ်လၢအပိာ်မုၣ်တဘိန့ၣ် ကိးဝဲဒၣ်လၢအဖံနီၤ. ဖဲလီၤဒီးနၤသယုၢ်န့ၣ် ကိးဝဲဒၣ်ဖုဖု, မၤသံ ဘံသံဝဲအဝဲဘီၣ်သိၣ်တဒုန့ၣ်နီၤ. ဖဲလီၤဒီးဘၣ်တဲ ဂုၢ်ဖးဒိၣ်တဘိန့ၣ် ဘံဝဲဒၣ်ဘီၣ်သိၣ်တဒုန့ၣ် ယံာ်ထီၣ်ယံာ်ထီၣ်လီၤ ဘီၣ်သိၣ်တဒုန့ၣ်သံနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲဂုၢ်ဖးဒိၣ်လၢအဝဲတဘိန့ၣ်နီၤ ဟဲက့ၤပၢၢ်ထီၣ်ဒီးလံ တဲဝဲဒၣ်. ဂုၢ်ဖးဒိၣ်လၢအဝဲတဘိန့ၣ် ဟဲပၢၢ်ထီၣ်ဘျီန့ၣ် ဟဲကွၢ်လီၤဝဲဒၣ်လၢ နၤသယုၢ်န့ၣ်နီၤ. တဲဝဲဒၣ်လံၤမုၣ်ဖိဧၢ, ဘၣ်မနုၤလၢနဟဲလၢတၢ်လီၢ်တၢ်ကျဲဖဲလဲၣ်. အံၤ နတိၢ်ကီၢ်ဒၣ်အံၤန့ၣ်နီၤ, မ့ၢ်ဘၣ်တဲန့ၣ် ဘီၣ်သိၣ်တဒုန့ၣ် ကိးညါလၢအတအီၣ်နၤဒံးဘၣ်နီၤ. ဆၣ်ဖိကီၢ်ဖိလၢအဂၤန့ၣ် အိၣ်ဒီဒူၣ်ဒံး, ထွံၣ်မံၤသ့ၣ်တဖၣ်နာ်က့ ဟးအီၣ်ဟးအီပှၤကူပှၤကညီ, ဟးအီၣ်ဟးအီတၢ်ဒီဒူၣ်နီၤ, ဟးလူၤဃုအီၣ်ဆၣ်ဒီဒူၣ်အဃိန့ၣ် တဘၣ်ဟဲဖဲတဂ့ၤ လံၤမုၣ်ဖိဧၢနီၤ. ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ, ဂုၢ်ဖးဒိၣ်န့ၣ်က့ၤကွဲက့ၤဝဲဒၣ် နၤသယုၢ်န့ၣ်, တဘျီန့ၣ် နၤသယုၢ်န့ၣ်က့ၤတုၤလၢအတၢ်လီၢ်တၢ်ကျဲလၢ ဂုၢ်ဖးဒိၣ်သ့ၣ်တဖၣ်ဝဲလီၤဘျီန့ၣ်, ဂုၢ်ဖးဒိၣ်တဘိဃီလၢအကနိဝဲဒၣ်ဒီးဘီၣ်သိၣ်လၢဘီၣ်သိၣ်အ့ၣ်အတီၤတဘိန့ၣ်နီၤ, ပှၢ်ဘၣ်ဒိဘၣ်ထံးနီၤ. တဘျီန့ၣ် က့ၤတုၤဘျီန့ၣ်ဒုး ပှၢ် မ့ၢ်ဘၣ်တဲဂုၢ်ဖးဒိၣ်လၢအပိာ်မုၣ်ဖံးသးပှၢ်တဘိန့ၣ်ဒုး တဲဘၣ်ဝဲဒၣ် နၤသယုၢ်န့ၣ်, လံၤမုၣ်ဖိဧၢ, ဘၣ်မနုၤလၢနဘၣ်ဟးလဲၣ်ဖံတဲ, ဖံနာ်က့ဒီးတချုးတဒါယံဘၣ်, ဖံဒီးတၢ်ဖံးတၢ်မၤဒီး ဖံကွၢ်နၤတချုးကိးထံၣ်ဒဲးယံဘၣ်အဃိန့ၣ်ဒီး, ဘၣ်မနုၤအဃိလၢနကဘၣ်လဲၤယၤန့ၣ်လဲၣ်နီၤ. နကွၢ်ကွၢ်နဖုန့ၣ်, အတီၤန့ၣ် အတီၤဖၢန့ၣ်နီၤ, ဘီၣ်သိၣ်အ့ၣ်ဝဲအလီၢ်န့ၣ် နကွၢ်န့ၣ် အဃံကၢ်ပၠး, ဒီးဘ့ၣ်တဖၣ်ညါန့ၣ်နီၤ, သွံၣ်လီၤပှီၤယုၢ်အဃိန့ၣ်, လဲၤဃီၤလၢနဖုန့ၣ် မၤစၢၤနဖုဒ်သိးလၢ နဖုအတၢ်ပူၤလီၢ်န့ၣ် ကဘျိးကဘျါက့ၤအဂီၢ်န့ၣ် မၤစၢၤနဖု. ဖဲန့ၣ်ဘျီန့ၣ် နၤသယုၢ်နာ်က့နီၤ မျဲကၠူၣ်မျဲကဲလီၤ တၢ်ဖိသၣ်ဒိၣ်ထီၣ်သီန့ၣ် ထိးန့ၢ်ထိးနးလၢတၢ်ကျီတၢ်ကပၤန့ၣ် စံၣ်တၢ်မှံစံၣ်ကၠီကျီ, လဲၤစံၣ်ဒိးထီၣ်အဖုပျီခိၣ်န့ၣ် ယီၢ်ဝဲဒၣ်အဖုတၢ်ပူၤလီၢ်နီၤ, အဖုကိးပသူနၤ, အဖုနာ်က့ပှံၢ်ထီၣ်အီၤနာ်က့ အဖုမၤတဘၣ်ဘၣ် တဲဝဲဒၣ်ဖုကလီၤန့ၣ်, ဖုကလီၤမၤတဘၣ်ဘၣ် ဂုၢ်ဖးဒိၣ်ဝဲန့ၣ်. မ့ၢ်ဘၣ်တဲလၢအဖုဘျီန့ၣ်နီၤ, လၢလီၢ်ခံဘျီန့ၣ် ဖံမုၣ်ကမဲန့ၣ်ဟဲဒီးလံ တဲဝဲဒၣ်. ဖံမုၣ်ကမဲဟဲဝံဒီးဘုဘ့ၣ်ဟုသးနီၤ, တဘျီန့ၣ် ဟဲတုၤဝဲဒၣ်လၢနၤသယုၢ်ဘျီန့ၣ် ဟဲကိးဝဲဒၣ်လံၤမုၣ်လံၤမုၣ်နီၤ. ဖဲဘျီဒီးမ့ၢ်ဘၣ်တဲဖံမုၣ်ကမဲန့ၣ်နီၤ, ဒုးအီၣ်ဝဲဒၣ်နၤသယုၢ်လၢမ့ၤလၢထံဘျီန့ၣ် နၤသယုၢ်နာ်က့အဝဲန့ၣ် အီၣ်တၢ်န့ၣ်ခဲလၢာ်လီၤ. အီၣ်မ့ၤအီထံဧါန့ၣ်, အီၣ်တၢ်သူတၢ်သၣ်ဧါန့ၣ်, အီၣ်တၢ်ဂုၤတၢ်ဂၤဒ်သိးဂုၢ်သ့ၣ်အီၣ်န့ၣ်နီၤ, အဝဲအီၣ်န့ၢ်ကၠီလီၤ. မ့ၢ်ဘၣ်တဲ ဖံမုၣ်ကမဲဟဲအိၣ်ကိးတဘျီန့ၣ် ဖံမုၣ်ကမဲအိၣ်ယံာ်ထီၣ်ယံာ်ထီၣ် ဖံမုၣ်ကမဲန့ၣ် တအဲၣ်ဒိးက့ၤလၢဒူသဝီလၢၤဘၣ်နီၤ. တဘျီန့ၣ် ဖံမုၣ်ကမဲန့ၣ် ပှၤထီၣ်ပှၤထီၣ်ဘျီန့ၣ်နီၤ, နၤသယုၢ်န့ၣ် ကွၢ်က့ၤဝဲဒၣ်ဖံမုၣ်ကမဲဖဲန့ၣ်လီၤနီၤ. မ့ၢ်ဘၣ်တဲနၤသယုၢ်န့ၣ် တမုၣ်ကနီၤဒိၣ်ထီၣ်ဘျီန့ၣ်နီၤ, တဲဘၣ်ဖံမုၣ်ကမဲန့ၣ် ဖံဧၢနီၤ, ယအဲၣ်ဒိးလဲၤဟးဘၣ်သးလၢပှၤကူပှၤကညီဒ်သိးနအိၣ်တၢ်လီၢ်နသဝီန့ၣ်နီၤ. မ့ၢ်တဲတဘျီန့ၣ်တၢ် နၤသယုၢ်န့ၣ် မုၣ်ကနီၤဖိထီၣ်လံ, ဒိၣ်တၢ်ဂ့ၤဒိၣ်တၢ်ဝါ ဒိၣ်တၢ်လီၤအဲၣ်ဒိၣ်တၢ်လီၤကွံနီၤ, လီၤစၢၤလၢအမိၢ်ဂ့ၤအပၢ်ဝါအဃိန့ၣ်, တၢ်နမုၣ်လၢာ်တၢ်ဒိၣ်ပိာ်မုၣ်ဂ့ၤ ဒီးမိၤဆိတဂၤန့ၣ် မိၤဆိဒိၣ်တၢ်ဂ့ၤနီၤ, ဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါအဃိန့ၣ်, လီၤဂ့ၤလၢအဖိမုၣ်နၤသယုၢ်န့ၣ်နီၤ, အါ ဂ့ၤဒိၣ်ထီၣ်န့ၢ်ဒံးအမိၢ်လီၢ်တစဲးဝဲ, ဂ့ၤဒိၣ်န့ၢ်ဒံးအမိၢ်ဒံးနီၤ. တဘျီန့ၣ်ဒုး နၤသယုၢ်န့ၣ် ကလဲၤပိာ်ဒၣ်ဖံမုၣ်ကမဲခံလၢ ဖံမုၣ်ကမဲသဝီလီၤနီၤ. နၤသယုၢ်န့ၣ် ကူထီၣ်ကၤထီၣ်လၢတၢ်ကူတၢ်ကၤဒ်သိး ဆ့မိၢ်ဝါဖိန့ၣ် ပိာ်ဖံမုၣ်ကမဲခံန့ၣ်, တဘျီန့ၣ်ဒုး ဖံမုၣ်ကမဲက့ၤဟးလၢအကစၢ်သဝီဘျီန့ၣ်နီၤ. နၤသယုၢ်လဲၤတုၤဘျီန့ၣ် ပှၤနၤသယုၢ်ဒုးကွၢ်ဒီး ဒူသဝီဒီးမုာ်ရၣ်ဒီး တၢ်လီၢ်လံၤတကပၤဒီး အိၣ်ဒီးဟံၣ်အိၣ်ဒီးဃီ, တၢ်လီၢ်တၢ်ကျဲအိၣ်ဒီးကသ့ၣ်အိၣ်ဒီးကဆီအိၣ်ဒီးထီအိၣ်ဒီးထွံၣ်အိၣ်ဒီးမဲာ်တဲးလဲးအိၣ်ဒီးထိၣ်အိၣ်ဒီးဆီ ဖဲန့ၣ်နီၤ နၤသယုၢ်ဒုးတၢ်ဘၣ်မုာ်နီၤ. ဖဲန့ၣ်ဘျီန့ၣ် ဖံမုၣ်ကမဲန့ၣ် တဲဘၣ်နၤသယုၢ်န့ၣ်နီၤ, လံၤမုၣ်ဧၢနီၤ, နဲဒၣ်အံၤဒုး နဟဲဟးလၢပှၤကူပှၤကညီအသဝီယဲန့ၣ် နဘၣ်ဟးတဲကြီတၢ်တဂ့ၤနီၤ. ဒ်နဲဒၣ်န့ၣ် နတဒ်သိးပှၤဘၣ်. အဃိန့ၣ် နတဘၣ်ဟးတဲကြီတၢ်တဂ့ၤနီၤ လံၤမုၣ်ဖိနီၤ. ဖဲန့ၣ်လီၤ နၤသယုၢ်န့ၣ် ကနၣ်ဝဲဒၣ်ဖံမုၣ်ကမဲကလုၢ်တဲာ်တဲာ်လီၤ, တဟးတဲနၤကံၣ် တဟးတဲနၤကိၤတၢ်ဘၣ်. ပှၤသံကွၢ်ဒီး ဖိမုၣ်ဖိဒိၣ်မုၣ်ဧၢ, နအိၣ်လၢနဒူသဝီတၢ်လီၢ်တၢ်ကျဲဖဲလဲၣ်, နဒိၣ်တၢ်ဂ့ၤဒိၣ်တၢ်ဝါ, ပှၤပိာ်တံၢ်ပိာ်ခွါသ့ၣ်တဖၣ်န့ၣ် ဟဲဟးညါလၢဖံမုၣ်ကမဲဟံၣ်ပှီၤပှီၤနီၤ. ဖဲနၤသယုၢ်ဒုးတဲဝဲဒၣ် သးအိၣ်လၢသဝီကန့ၣ်ကန့ၣ်နီၤ, သးအိၣ်လၢသဝီကန့ၣ်ကန့ၣ် ပှၤနာ်လီၤနီၤ. ဒီးမ့ၢ်တဲဖံမုၣ်ကမဲန့ၣ်ဒုး ကနၣ်ဝဲဒၣ်နၤသယုၢ်တၢ်ကတိၤန့ၣ်နီၤ. ဃဲဃဲလီၤန့ၣ် ဖံမုၣ်ကမဲန့ၣ် တဲဘၣ်ဝဲဒၣ်ပှၤအါဒံအါဂၤန့ၣ် တဲဝဲဒၣ် မုၢ်ခံမုၢ်နၤယီၤလံနီၤ. ပျဲမံကီၢ်ဒၣ်ယလံၤမုၣ်ဖိတဂၤအံၤ, လံၤမုၣ်ဖိန့ၣ်နီၤ, ခဲမုၢ်ဆ့ၣ်န့ၣ် ကဘၣ်လဲၤကဘၣ်က့ၤဒံး, အဃိန့ၣ်န့ၣ်နီၤ, တဘၣ်မၤတံာ်တာ်လၢၤတဂ့ၤ, ကဘၣ်မံကဘၣ်ဂဲၤဒံးနီၤ. ဒီးပှၤအါဒံအါဂၤ ပှၤဖိသၣ်ခွါသ့ၣ်တဖၣ်နာ်က့နီၤ, တဘျီန့ၣ် ဘၣ်လၢဆီအိၣ်ထီၣ်လီၤ ပှၤဖိသၣ်ခွါသ့ၣ်တဖၣ်န့ၣ် က့ၤလၢဟံၣ်အဃီနီၤ. ဖဲလၢနၤသယုၢ်န့ၣ်ဒုး တၢ်ဘၣ်မုာ်လၢပှၤကူပှၤကညီသဝီလံ တဘျီန့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ် ဖံမုၣ်ကမဲန့ၣ် တဲဘၣ်ဝဲဒၣ်နၤသယုၢ်န့ၣ် လံၤမုၣ်ဧၢနီၤ, ပှၤဖံဒုးအဲၣ်ဒိးဘၣ်သးန့ၣ်ဒီးပှၤပိာ်ခွါတဂၤက့နီၤ. ဒီးနမ့ၢ်ဃုထၢနသးသမူတံၤသကိးန့ၣ်နီၤ, ဃုထၢလၢမိၤဆိနီၤ. တဘၣ်ဟးဃုထၢလၢပှၤနါစံၣ်နါကိၤလၢသထ့တဂ့ၤ. နမ့ၢ်ဃုထၢန့ၣ် ဃုထၢမိၤဆိလၢအဒိၣ်ပိာ်ခွါလၢဂ့ၤဂ့ၤဘၣ်တံၤဘၣ်ခွါ ဒ်သိးနပၢ်လၢညါန့ၣ်, နပၢ်န့ၣ်မ့ၢ်ဝဲဒၣ်မိၤဆိလၢဒိၣ်ပိာ်ခွါ ဒိၣ်ပိာ်ခွါဂ့ၤဒိၣ်ပိာ်ခွါဝါနီၤ. ဒီးနမိၢ်နာ်က့မ့ၢ်ဝဲဒၣ် ပိာ်မုၣ်တဂၤလၢပှၤအါဒံအါဂၤစဲးဝဲဒီးပှၤအါဒံအါဂၤဘၣ်သူၣ်ဘၣ်သးန့ၣ်လီၤနီၤ. ဖဲလီၤဖံမုၣ်ကမဲန့ၣ် တဲစၢၤနၤသယုၢ်ဘၣ်ဃးလၢနၤသယုၢ်အမိၢ်အပၢ်အဂ့ၢ်အကျိၤယံာ်ထီၣ်ယံာ်ထီၣ်ဘျီန့ၣ် နၤသယုၢ်န့ၣ်နီၤ, သးဆါဝဲဒၣ်အဖံဒီးအဖုနီၤ. သးဆါဝဲဒၣ်အဖံအဖုဘျီန့ၣ် နၤသယုၢ်န့ၣ် ကညီၤထီၣ်န့ၣ်, လီၤဂာ်ဒ်သိးလၢဂုၢ်ကညီၤထီၣ်လီၤတဲဝဲ, တလီၤဂာ်ဒ်သိးလၢပှၤကူပှၤကညီအကညီၤထီၣ်အကိးပသူဘၣ်. နၤသယုၢ်န့ၣ် ကညီၤထီၣ်ဒ်သိးဂုၢ်ကဖျးဝဲညီန့ၣ် သီၣ်ဆွံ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 လီၤနီၤ. ဖဲန့ၣ်ဖံမုၣ်ကမဲတဲဘၣ်အလံၤမုၣ်နၤသယုၢ်န့ၣ်, ခဲမုၢ်ဆ့ၣ်န့ၣ် ယကလဲၤပျးနၤနဖံဒီးနဖုအဟံၣ်နီၤ. နဖံနဖုခံဂၤန့ၣ် မၤသံဝဲဒၣ်နပၢ်လီၤနီၤ. ဒီးနမိၢ်နာ်က့န့ၣ်ဒုး ခီဖျိလၢနဖံနဖုခံဂၤအဃိန့ၣ် နမိၢ်နပၢ်န့ၣ်နီၤ ဘၣ်သံလီၤနီၤ. ဖံမုၣ်ကမဲမုၢ်ဆ့ၣ်ထီၣ်လီၤ ဖံမုၣ်ကမဲန့ၣ် လဲၤပျးဝဲဒၣ်နၤသယုၢ်လၢ နမုၢ်လၢၤအမိၢ်အပၢ်လၢညါကန့ၣ်, လၢနၤသယုၢ်အဖံအဖုန့ၣ်. ဖဲန့ၣ် ဖံမုၣ်ကမဲတဲဝဲဒၣ်အံၤ နကွၢ်လံန့ၣ် ဖံသးပှၢ်ဒီးဖုသးပှၢ်ဟးပိာ်လိာ်သးခံခံဂၤန့ၣ် အ့ၣ်လိာ်ဆိးက့လိာ်သးထီဘိလီၤ. ဘၣ်ဃးလၢနဖံတဂၤန့ၣ်လၢ မၤနၢၤဝဲဒၣ်နဖုလီၤနီၤ. နဖုတဂၤန့ၣ်ဒုး နကွၢ်န့ၣ် အခိၣ်ညီၣ်ခိၣ်နွံခါဘဲ, အမဲာ်သၣ်တဘ့ၣ်န့ၣ်နီၤ အိၣ်န့ၣ်ထံၣ် နဖံအစုမ့ၢ်လီၢ် အစုဒ့ခီၣ်ဒ့န့ၣ် နကွၢ်န့ၣ် အိၣ်န့ၣ်ထံၣ် နဖံအတီၢ်ဝဲဒၣ်နဖုအလီၢ်န့ၣ်လီၤနီၤ. နၤသယုၢ်ဒုးကွၢ်လီၤဝဲဒၣ် အဖုတဂၤန့ၣ် သးကညီၤဘၣ်ဖုတဂၤန့ၣ်ဒိၣ်မးနီၤ. မ့မ့ၢ်လၢအဖံတဂၤန့ၣ်ဒုး ပှၢ်နၤသယုၢ်ကွၢ်လီၤအဖံတဂၤန့ၣ် ထံကီၢ်န့ၣ် အဲၣ်ဒိးအီၣ်ဝဲတဘျီဃီလီၤ. ဒ်သိးအသးန့ၣ် ဟဲထီၣ်နၤလၢဆၣ်ဖိကီၢ်ဖိဒ်သိးအဂုၢ်လီၤနီၤ. ခီဖျိလၢအီၣ်ဘၣ်အီဘၣ်ဝဲဒၣ်ဂုၢ်အနုၢ်ထံအဃိန့ၣ်နီၤ, အဝဲန့ၣ်သးမ့ၢ်ပှံၢ်ထီၣ်န့ၣ်နီၤ နကွၢ်န့ၣ် အမဲာ်သၣ်ချံန့ၣ် အိၣ်ညါလါရူၢ်ဒ်သိးလၢဂုၢ်လီၤနီၤ. ဒီးမ့ၢ်ဘၣ်တဲလၢနၤသယုၢ်န့ၣ်နီၤ ထံၣ်ဒီးထံၣ်ဘၣ်ဝဲဒၣ်အဖံဒီးအဖုတၢ်အိၣ်သးဘျီန့ၣ်, အဝဲန့ၣ်နီၤ တသူၣ်ကညီၤသးကညီၤဝဲဒၣ်အဖံဘၣ်နီၤ, သးကညီၤဝဲဒၣ်လၢအဖုတဂၤန့ၣ်လီၤ. ဘၣ်ဆၣ်သနာ်က့နီၤ, အဝဲန့ၣ်ဒုး ကနၣ်ဝဲဒၣ်ဖံမုၣ်ကမဲအကလုၢ်တဲာ်တဲာ်ဃီန့ၣ်နီၤ တလဲၤဒီးဒုးသ့ၣ်ညါသးလၢတၢ်နီတမံၤဘၣ်နီၤ. မ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် နၤသယုၢ်န့ၣ်နီၤ, အဝဲဟဲအိၣ်ကိးဖံမုၣ်ကမဲယံာ်ထီၣ်ယံာ်ထီၣ်လီၤ ပှၢ် ပှၤဃုသ့ၣ်ညါဝဲဒၣ်နၤသယုၢ်အဂ့ၢ်န့ၣ် အိၣ်ဝဲဒၣ်တဒူၣ်တဲဝဲဒၣ်. ပှၤတဒူၣ်န့ၣ်ဒုး မ့ၢ်ဝဲဒၣ်မ့ၢ်ဘၣ်တဲနီၤ ပှၤလီၤစၢၤလၢပှၤထိးပှၤတီၤသ့ၣ်တဖၣ်န့ၣ်လီၤနီၤ. တကးဒံးဘၣ်န့ၣ် မ့ၢ်ဝဲဒၣ် သဝီသူၣ်က့သးပှၢ်လၢ ပှၤကမၤ ပှၤမၤသံဝဲဒၣ် နၤသယုၢ်အပၢ်မ့ၢ်ဂ့ၤ, ပှၤမၤသံဝဲဒၣ်နၤသယုၢ်အမိၢ်, ပှၤမၤသံဝဲဒၣ်နၤသယုၢ်အပၢ်သ့ၣ်တဖၣ်န့ၣ် အတူၢ်အတဲာ်အဖိအလံၤန့ၣ်လီၤနီၤ. မ့ၢ်ဘၣ်တဲနၤသယုၢ်န့ၣ်နီၤ, တုၤမ့ၢ်လၢအဟဲအိၣ်ကိးဖံမုၣ်ကမဲယံာ်ထီၣ်ယံာ်ထီၣ်လီၤန့ၣ် ဖံမုၣ်ကမဲတဲအီၤနီၤ, လံၤမုၣ်ဧၢ, ဆၢကတီၢ်ခဲဒုးဝံသးစူၤလီၤနီၤ, တဘၣ်ဟဲလၢဖံအိၣ်အါအါလၢၤတဂ့ၤ, ဖံကလဲၤဟးက့ၤလၢနအိၣ်နီၤ. မၤတဲနၤသယုၢ်န့ၣ် ကနၣ်ဝဲဒၣ်ဖံမုၣ်ကမဲအကလုၢ်တဘျီန့ၣ်, နၤသယုၢ်န့ၣ်က့ၤအိၣ်ဒၣ်လၢ အဖံအဖုလၢမုၢ်ဘၣ်တဲလၢဂုၢ်ဖးဒိၣ်သ့ၣ်တဖၣ်အသိးအကျါအိၣ်တၢ်လီၢ်န့ၣ်လီၤ. စးထီၣ်ညီဖဲန့ၣ်တဘျီန့ၣ်နီၤ, ပှၤတုၤမ့ၢ်လၢပှၤဃုသ့ၣ်ညါဝဲဒၣ်နၤသယုၢ်အဂ့ၢ်အကျိၤယံာ်ထီၣ်ယံာ်ထီၣ်န့ၣ်, ပှၤထံၣ်ဝဲဒၣ်အက့ၤန့ၣ်နီၤ, တက့ၤဝဲဒၣ်လၢကျဲဘၣ်, က့ၤဝဲဒၣ်လၢပှၢ်ပူၤလီၤနီၤ. တၢ်လၢနၤသယုၢ်န့ၣ် အဟးန့ၣ်နီၤ တဟးလၢကျဲဘၣ်ဒီးဟးလၢပှၢ်ပူၤအဃိန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်, ပှၤဒူဖိသဝီဖိမ့ၢ်ဂ့ၤ သဝီသူၣ်က့သးပှၢ်မ့ၢ်ဂ့ၤနီၤ, ပိာ်သကိးတဲသကိးတၢ်ပှီၤပှီၤနီၤ, တဲဝဲဒၣ်တၢ်ပိာ်မုၣ်တဂၤအံၤ မ့ၢ်ဟဲလၢဖံမုၣ်ကမဲဟံၣ်န့ၣ် ပကဘၣ်ဖီၣ်တံၢ်ဒီး ပကဘၣ်ကဲတံၢ်အီၤ, မ့ၢ်နာ်က့ပှၤတဂၤလၢ အိၣ်အဝံအနါ မ့ၢ်နာ်က့ပှၤတဂၤလၢ ဒ်သိး ပှၤနါစံၣ်နါစိၤဝဲသ့နီၤ. အဃိန့ၣ် ပှၤအါဒံအါဂၤန့ၣ်နီၤ တဘျီန့ၣ်ဒုး သူၣ်ပိၢ်သးဝးဝဲဒၣ်လၢ မ့ၢ်ထံၣ်ဝဲဒၣ်နၤသယုၢ်မ့ၢ်ဟဲဒီးတဘျီန့ၣ် ကဖီၣ်တံၢ်ဒီးကကဲတံၢ်ဝဲဒၣ်န့ၣ်လီၤနီၤ. ဖဲန့ၣ်သဝီသးပှၢ်န့ၣ်ဒုး ဟဲဝဲဒၣ်ဆူဖံမုၣ်ကမဲအိၣ်န့ၣ်, ဟဲကဲတံၢ်ဝဲဒၣ်ဖံမုၣ်ကမဲန့ၣ်နီၤ. ဟဲကဲတံၢ်ဖံမုၣ်ကမဲလီၤ သံကွၢ်ဝဲဒၣ်ဘၣ်ဃးလၢတၢ်ပိာ်မုၣ်ဖိနၤသယုၢ်အဂ့ၢ်အကျိၤန့ၣ်, ဖံမုၣ်ကမဲဒုးန့ၣ်နီၤ တဘျီန့ၣ်ဒုး တတဲဆၢဝဲဒၣ်သဝီသူၣ်က့သးပှၢ်သ့ၣ်တဖၣ်န့ၣ်ဘၣ်, တဲဝဲဒၣ်လၢ လံာ်မုၣ်ဖိတဂၤန့ၣ် မ့ၢ်ဝဲဒၣ်ပှၤသဝီလၢတၢ်ဃၢၤအဟဲဟးတဘျီတဘျီန့ၣ်လီၤနီၤ. ဘၣ်ဆၣ်သနာ်က့နီၤ သဝီသူၣ်က့သးပှၢ်န့ၣ် တဲဘၣ်ဝဲဒၣ်ဖံမုၣ်ကမဲလၢ တမ့ၢ်ဝဲဒၣ်ပှၤတၢ်ပိာ်မုၣ်ဖိတဂၤန့ၣ် တမ့ၢ်ဝဲဒၣ် ပှၤသဝီလၢအဂုၤအဂၤဘၣ်, ပဃုသ့ၣ်ညါဝံၤကၠီလံနီၤ. တၢ်ပိာ်မုၣ်ဖိတဂၤန့ၣ် နာ်က့ပထံၣ်အက့ၤကျဲန့ၣ်နီၤ တက့ၤလၢပီၢ်ကျဲဘၣ်, က့ၤဟးလၢပှၢ်ပူၤလီၤ. အဃိန့ၣ်န့ၣ် မ့ၢ်နာ်က့တၢ်ဝံတၢ်နါဘီၣ်သိၣ်ဝံဘီၣ်သိၣ်နါဟီ ဟဲထိၣ်ကဲထီၣ်သးလၢပှၤကူပှၤကညီဒီး လၢကဟဲအီၣ်ပှၤကူပှၤကညီအဂီၢ်ဟီ တၢ်အံၤ ဖံမုၣ်ကမဲနီၤ, နတဘၣ်မၤဝံမၤနါထီၣ်သးတဂ့ၤ. တဘျီဒီးပနါနၤတသ့ ပနါနၤတဘူၣ်လၢၤဘၣ်နီၤ. ဒီးတုၤမ့ၢ်လၢသဝီသူၣ်က့သးပှၢ်သ့ၣ်တဖၣ်န့ၣ် ဖီၣ်တံၢ်ဝဲဒၣ်ဖံမုၣ်ကမဲလီၤနီၤ, ပှၤထူတ့ၢ်ယီၢ်တံၢ် ပှၤစှီၤဒဲ ပှၤဒဲဝဲဒၣ်ဖံမုၣ်ကမဲအမဲာ်တကးဘၣ် ပှၤစှီၤအခိၣ် ပှၤထူတ့ၢ်အီၤ. တုၤမ့ၢ်လၢဖံမုၣ်ကမဲန့ၣ် မၤတပ့ၢ်မၤတပီၤလၢၤဘၣ်ဘျီန့ၣ်နီၤ, သဝီသးပှၢ်တဂၤဃီလၢအမၤသံဝဲဒၣ်မိၤဆိအမိၢ်အပၢ် လၢအခးသံဝဲဒၣ်မိၤဆိအမိၢ်အပၢ်တဂၤန့ၣ်နီၤ, အဝဲန့ၣ်ထုးထီၣ်ဝဲဒၣ်ဃဲတဘ့ၣ်နီၤ, ဟဲဃီၤဝဲဒၣ်ဆူ တဲဝဲဒၣ်ဖံမုၣ်ကမဲအိၣ်န့ၣ် တဲဝဲဒၣ် ဖံမုၣ်ကမဲဧၢ, နဲဒၣ်အံၤဒုးတဘျီန့ၣ်နီၤ ဝံထီၣ်နါထီၣ်လံအဃိန့ၣ် ပကဘၣ်မၤသံဝံနၤလီၤနီၤ. ဒီးသဝီသးပှၢ်တဂၤန့ၣ်ဒုးနီၤ, ဒီးမ့ၢ်ဘၣ်တဲသဝီဖဲန့ၣ်နီၤ, ပှၤဟဲက့ၤအါထီၣ်ဒီဒူၣ် ပှၤဟဲက့ၤအိၣ်အါထီၣ်ဒီဒူၣ်နီၤ. ဖဲလီၤန့ၣ် ပှၤမၤသံဝဲဒၣ်ဖံမုၣ်ကမဲန့ၣ်လီၤနီၤ. တုၤမ့ၢ်လၢပှၤမၤသံဝဲဒၣ်ဖံမုၣ်ကမဲဝံၤန့ၣ်နီၤ, တုၤမ့ၢ်လၢပှၤကိးဝဲဒၣ်ဖံမုၣ်ကမဲအကိာ်ဝံၤန့ၣ်နီၤ, ဖံမုၣ်ကမဲအသွံၣ်န့ၣ်နီၤ လဲၤဖျိးဝဲဒၣ်ဆူ တဲဝဲဒၣ်နၤသယုၢ်အမဲာ်သၣ်န့ၣ် ကၠီတဲဝဲ. ဖဲန့ၣ်ဆၢကတီၢ်န့ၣ် နၤသယုၢ်န့ၣ်နီၤ, ဖူလဲၤလီၤဘၣ်မဲာ်န့ၣ် ဒ်သိးတၢ်လီၤကၠီဘၣ်ခုနီၤ. ဖဲန့ၣ် နၤသယုၢ်န့ၣ် ဖူလဲၤလီၤမဲာ်န့ၣ် ကွၢ်လီၤစုဒီး တၢ်သွံၣ်ဧဲနီၤ, တၢ်သွံၣ်တခါဟဲလီၤကၠီဖဲလဲၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, နၤသယုၢ်န့ၣ်နီၤ လၢဖံမုၣ်ကမဲအကလၤန့ၣ် တဲဘၣ်နၤသယုၢ်န့ၣ်, လံၤမုၣ်ဖိနၤသယုၢ်ဧၢနီၤ, မ့မ့ၢ်လၢဖံဖံဒုး ကထံၣ်ဘၣ်နၤလၢလီၢ်ခံအဂီၢ်န့ၣ်ဒုး ဖံဖံတထံၣ်ဘၣ်နၤလၢၤဘၣ်. ဒီးပှၤမၤသံဖံဖံတနံၤညါန့ၣ် မ့ၢ်ဝဲဒၣ်ပှၤတဂၤဃီလၢ အမၤသံဝဲဒၣ်နပၢ် အမိၢ်အပၢ်လၢနဖံနဖုန့ၣ်လီၤ. နဖံနဖုလၢနမိၢ်နပၢ်တကပၤန့ၣ်လီၤ. ဒီးမ့ၢ်ဝဲဒၣ်သဝီသးပှၢ်လၢအသူၣ်အၢသးခံတဂၤ, ဒီးတကးဒံးဘၣ်အဖိအလံၤန့ၣ်နီၤ, အိၣ်ဒီးကျိၣ်အိၣ်ဒီးစ့တကးဒံးဘၣ်န့ၣ် တဘျီန့ၣ်န့ၣ် အဟံၣ်ဖိဃီဖိန့ၣ် ထိးထီၣ်တီၤထီၣ်နီၤ. တကးဒံးဘၣ်တမ့ၢ်နထံၣ်လၢ ပှၤမၤသံနဖံတမ့ၢ်နထံၣ်သဝီသးပှၢ်တဂၤအံၤဘၣ်နီၤ. ပှၤလၢအဂုၤအဂၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီဒူၣ်န့ၣ်လီၤ. ဖဲဘျီနၤသယုၢ်န့ၣ်နီၤ, တုၤမ့ၢ်လၢဖံမုၣ်ကမဲလၢအကလၤလဲၤတဲဝဲဒ်န့ၣ်ဝံၤဘျီန့ၣ်, ဖံမုၣ်ကမဲလီၤမၢ်ဝဲနီၤ. ပှၢ်တဘျီန့ၣ် နၤသယုၢ်န့ၣ်နီၤ, ကညီၤထီၣ်ညါဒ်သိးလၢဂုၢ်န့ၣ် သီၣ်ညါဆွၤဆွၤဆွၤ ဆွၤဆွၤဆွၤဖဲန့ၣ်ဘျီန့ၣ်, ဂုၢ်ဖးဒိၣ်နီၤ, ဂုၢ်ဖးဒိၣ်သးပှၢ်ခံဘိလၢဖုဖး, ဘၣ်တဲနၤသယုၢ်အဖံအဖုဖးဒိၣ်ခံဘိန့ၣ် ဟဲဃီၤညါဆူအကပၤန့ၣ်, တဲဘၣ်ဝဲဒၣ်လံၤမုၣ်န့ၣ်, လံၤမုၣ်ဧၢ, ဘၣ်မနုၤလဲၣ်, နကဘၣ်သူၣ်ပှံၢ်ထီၣ်သးပှံၢ်ထီၣ်ညီတၢ်တဘၢဘၢအံၤ. ဖဲဘျီန့ၣ် နၤသယုၢ်န့ၣ်တဲဘၣ်ဝဲဒၣ် ဂုၢ်ဖးဒိၣ်ခံဘိန့ၣ်နီၤ. ဂုၢ်ဖးဒိၣ်လၢအဖါဖးဒိၣ်ခံဘိန့ၣ်နီၤ, တမ့ၢ်လၢ အဝဲဖံသးပှၢ်တဘိန့ၣ်ဒံးဘၣ်နီၤ. နၤသယုၢ်န့ၣ်တဲဝဲဒၣ်ဂုၢ်ဖါဖးဒိၣ်ခံဘိန့ၣ်, တဲဝဲဒၣ် ဖုဧၢ, ခီဖျိလၢဖံမုၣ်ကမဲဒီး ပှၤမၤသံအီၤလံ, ခီဖျိလၢယဃိလီၤ. ခီဖျိလၢယလဲၤဖဲန့ၣ်ဒီး မ့ၢ်ဘၣ်တဲ ပှၤလူၤဃုသ့ၣ်ညါယဂ့ၢ်ဒီး ပှၤတဲလၢယဝံယနါ, တကးဒံးဘၣ်ဖံမုၣ်ကမဲန့ၣ် ပှၤတဲအီၤလၢအဝံအနါနီၤ. အဃိန့ၣ် ပှၤမၤသံကွံာ်အီၤလံ. အိၣ်တ့ၢ်ကလၢယၤဒီး ပှၤကဟဲလူၤဃုဒီး ပှၤကဟဲဃုထံၣ်ဒီး ပှၤကဟဲလူၤဖီၣ်ယၤလီၤနီၤ. အဃိန့ၣ်ဖုဧၢ, ယလိၣ်ဘၣ်တၢ်မၤစၢၤလၢသုကမၤစၢၤယၤလီၤ. အဃိန့ၣ်ဒုး ယဲဒုး ယကမၤတၢ်လၢယဂံၢ်ယဘါဒီး ယတၢ်စိတၢ်ကမီၤတအိၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဘၣ်တဲဂုၢ်ဖးဒိၣ်လၢဖံအပိာ်မုၣ်ပှၢ်တဘိန့ၣ် ဖံတဘိန့ၣ်နီၤ ဟဲဃီၤလံ. ဟဲဘျိၣ်ဃီန့ၣ် တဲဘၣ်လံၤမုၣ်, လံၤမုၣ် နတဲမတၤလဲၣ်နီၤ. ဘၣ်မနုၤဃိလၢနကဘၣ်တဲတၢ်ကါအံၤလဲၣ်. ဖဲန့ၣ်ဘျီန့ၣ် နၤသယုၢ်န့ၣ်တဲဘၣ် ဘၣ်တဲဖံကလီၤတဘိန့ၣ်နီၤ. တဲဝဲဒၣ်ဖံဧၢနီၤ, ခီဖျိလၢဖံမုၣ်ကမဲဒုးပှၤမၤသံလံ. အၢ မ့ၢ်ဧါနီၤ, ပှၤမၤသံဒီးလၢကျဲယါလီၤ. ပှၤဘၣ်မနုၤဃီညီလၢပှၤဘၣ်သူၣ်အၢသးခံးလၢ ပှၤကဘၣ်မၤသံညါအီၤလဲၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ်နၤသယုၢ်န့ၣ်နီၤ, အမဲာ်ထံလီၤနီၤ, ဟီၣ်ညါသါတကုာ်ညါခရူာ်ခရူာ်နီၤ. နၤသယုၢ်ဟီၣ်လီၤတဘျီန့ၣ်, နၤသယုၢ်န့ၣ်တဲဘၣ်ဝဲဒၣ် ဖုဖးဒိၣ်ဖုကလီၤဒီးဖံကလီၤန့ၣ် တဲဝဲဒၣ်ဒ်အံၤနီၤ. ယပၢ်န့ၣ်မ့ၢ်ဝဲဒၣ်မိၤဆိလီၤ. ယပၢ်န့ၣ်မ့ၢ်ဝဲဒၣ်မိၤဆိ, ဒီးယမိၢ်န့ၣ်နီၤ မ့ၢ်ဒၣ်ပှၤပိာ်မုၣ်လၢဒိၣ်တၢ်ဂ့ၤဒိၣ်တၢ်ဝါလၢပှၤပိာ်တံၤပိာ်ခွါန့ၣ် လူၤဃ့အဲၣ်အီၤအါကတၢၢ်နီၤ. ဒီးဘၣ်မနုၤဃိလဲၣ်န့ၣ် ယဖံလၢ ယမိၢ်အမိၢ်အပၢ်န့ၣ်နီၤ တဘၣ်သူၣ်ဘၣ်သးဝဲဒၣ်ယမိၢ်ဒီးမိၤဆိဘၣ်တကးဒံးဘၣ်န့ၣ်နီၤ, ကဖျီဆူၣ်ဝဲဒၣ်ယမိၢ်န့ၣ်ဒီး သထ့လၢနးဒ့ခံဒ်သိး ထီၣ်လၢဒိၣ်တၢ်တဂ့ၤဒိၣ်တၢ်တဝါ သူၣ်ပှၢ်သးပှၢ်တၢ်အဃိန့ၣ် ယမိၢ်န့ၣ်နီၤ တူၢ်တကဲဘၣ်အဃိန့ၣ် တဲမ့ၢ်ဘၣ်တဲန့ၣ်နီၤ, နၤသယုၢ်န့ၣ်တဲစၢၤဝဲဒၣ်လၢ ဂုၢ်ဖးဒိၣ်သ့ၣ်တဖၣ်န့ၣ်ဒ်န့ၣ် ဝံၤဘျီန့ၣ် ဂုၢ်ဖးဒိၣ်သ့ၣ်တဖၣ်န့ၣ် အက့ၤသူၣ်ဘၣ်ဒိသးဘၣ်ဒိပိာ်ဝဲဒၣ်နၤသယုၢ်အခံန့ၣ်လီၤနီၤ. ဖဲလီၤန့ၣ် ဘၣ်တဲလၢ ဖံသးပှၢ်တဘိန့ၣ် တဲဝဲဒၣ်နၤသယုၢ်န့ၣ် လံၤမုၣ်ဖိနီၤ, ဒ်နအိၣ်လၢပသီပကျါ ပပၢ်နၤဒ်သိးပလံၤ, ပပၢ်နၤဒ်သိးပဖိအသိးန့ၣ်နီၤ, မတၤတဂၤလဲၣ်လၢကဟဲမၤနၤလဲၣ်နီၤ. ပှၤလၢအမ့ၢ်ဘူၣ်, ပှၤလၢအမ့ၢ်အဲၣ်ဒိးဟဲမၤတ့တၢ်နၤဒီး မ့ၢ်အဲၣ်ဒိးဟဲဖီၣ်နၤဒုး ဝဲဒၣ်ဒုးပတယွ့ဘၣ်နီၤ. ပကခီဒုးဒီးပကခီၣ်ဆၢလၢအဂ့ၤကတၢၢ်လၢ ပကဒီသဒၢပလံၤမုၣ်ဖိ ပဖိမုၣ်ဖိအဂီၢ်န့ၣ်လီၤ. ပှၢ်ဖံမ့ၢ်တဲဖံကလီၤတဘိန့ၣ် တဲဒၣ်ယၤန့ၣ်ဝံၤဘျီန့ၣ်နီၤ, ဖုကလီၤခံဘိန့ၣ်ဒီးကညီၤထီၣ်လၢအကျီအကျါန့ၣ်ဒီး ပှၤဘူၣ်တၢ်လီၤ. ခိးဝဲဒၣ်ပှၤလၢကဟဲမတၤကဟဲလဲၣ်နီၤ, ခိးလီၤဝဲခိၣ်မူနီၤလၢကျီလၢကျါန့ၣ်. ဖဲဘျီန့ၣ် နၤသယုၢ်နာ်က့ဒုးတဘျီန့ၣ်နီၤ, လၢကျီလၢကျါဒုးအဲၣ်ဒိးစံးလိသးလီၤနၤ. ကစံးလိသးအဂီၢ်န့ၣ် ဒ်သိးလၢကထိကကျီမ့ၢ်ဂ့ၤလၢပှၢ်ပူၤ လၢကဘၣ်စံၣ်ဘၣ်ဃ့ၢ်လၢပှၢ်ပူၤ ကလဲၣ်န့ၣ်နီၤ, ကဘၣ်ဃုန့ၢ်သရၣ်မတၤလဲၣ်န့ၣ် ဆိကမိၣ်ဝဲတဘၣ်ဘၣ်နီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်န့ၣ်နီၤ, ဘၣ်တနံၤန့ၣ် ဖုကလီၤဖးဒိၣ်တဘိန့ၣ်နီၤ, အဝဲန့ၣ်ဆိကမိၣ်ထီၣ်ဝဲနီၤ, အလၢယလံၤမုၣ်ဖိတဂၤအံၤအဂီၢ်ဒီး, ယလံၤမုၣ်ဖိတဂၤနာ်က့လၢကစၢ်တၢ်ဒီသဒၢလီၤက့ၤသးတဂၤအဂီၢ်ဒီး ယလိၣ်ဘၣ်စ့ၢ်ကီးဝဲဒၣ် ပှၤလၢကမၤစၢၤအီၤလၢကသိၣ်လိတၢ်တမံၤမံၤအဂီၢ်န့ၣ်လီၤ. ပှၢ်ဖုကလီၤန့ၣ်ဒုးဆိကမိၣ်ဃဲဃဲ ဆိကမိၣ် ဆိကမိၣ် ဆိကမိၣ်နၤ အါလါလါလါ, သၣ်မံညီၤမံၤနၤဧၢ, သၣ်မံညီၤဒုး, သၣ်မံညီၤမံၤဒုး ပှၤအကွဲးဂ့ၤလီၤနၤ. ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢဖုကလီၤန့ၣ် ဆိကမိၣ်လၢသၣ်မံညီၤမံၤဆၢကတီၢ်န့ၣ်နီၤ, သၣ်မံညီၤတဒုဒုး ဟဲညါလၢတၢ်ကပၤန့ၣ် ဟဲစံၣ်ညီကၠိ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  တခွ့ထီၣ်ညါတဖုဘၣ် တဲဝဲဒၣ်. တခွ့ထီၣ်ညါတဖုဘၣ်ဘျီန့ၣ် ဘၣ်တဲလၢသ့ၣ်ဒ့ခိၣ်န့ၣ်နီၤ တခွ့လီၤကဒါကညါကၠိလၢတၢ်ခီၣ်ထံးန့ၣ် ဖီၣ်ညီလံၣ်ဘီတဒုကၠီနီၤ. ဖဲန့ၣ်ဖုကလီၤတဘိန့ၣ် ကိးဝဲဒၣ်သၣ်မံညီၤတဒုန့ၣ်နီၤ, သၣ်မံညီၤမံၤတဒုန့ၣ်. ဖဲလီၤန့ၣ် ဖုကလီၤတဲဝဲဒၣ်, တၢ်ဖိဒိၣ်သၣ်မံညီၤဧၢနီၤ, ယအဲၣ်ဒိးလိၣ်ဘၣ်လၢနကသိၣ်လိဘၣ်ညီဝဲဒၣ်ယလံၤမုၣ်ဖိတဂၤအံၤနီၤ, ဒ်သိးကသ့ကဘၣ်ထီၣ်အဂီၢ်န့ၣ် ယလိၣ်ဘၣ်လၢနကသိၣ်လိအီၤနီၤ. ဘၣ်မနုၤဃိလဲၣ် တၢ်လီၢ်တၢ်ကျဲလၢနကသိၣ်လိယလံၤမုၣ်အဂီၢ်ဒီး တၢ်လီၢ်ဖဲလ့ပူၤဖဲဒုးလၢနဂီၢ်န့ၣ်လီၤနီၤ. ဖဲလီၤဒီး ဘၣ်တဲသၣ်မံညီၤတဒုန့ၣ်ဒုး တုၤမ့ၢ်လၢထံၣ်ထီၣ်ဝဲဒၣ်နၤသယုၢ်တဘျီဃီန့ၣ်နီၤ, အဝဲနာ်က့တဲဒၣ်ဒီးနၤသယုၢ်လီၤလၢကျီလၢကျါန့ၣ်. ဘျီနၤသယုၢ်န့ၣ်နီၤ အဝဲန့ၣ် နူၤဆဲးဝဲဒၣ်သၣ်မံညီၤမံၤတဒုန့ၣ်နီၤ. ဖဲန့ၣ်လီၤသၣ်မံညီၤတဒုနာ်က့နီၤ မ့ၢ်ဘၣ်တဲန့ၣ်, မ့ၢ်ဘၣ်တဲလၢတၢ်ကတိၤအလၢာ်န့ၣ်နီၤ မ့ၢ်ဝဲဒၣ်သၣ်မံညီၤတဒုလၢအသူၣ်ဂ့ၤသးဝါက့လီၤနီၤ. တဘျီအံၤန့ၣ် သိၣ်လိဝဲဒၣ်နၤသယုၢ်လၢဒ်သိးတၢ်စံၣ်ထီၣ်စံၣ်လီၤ တၢ်ထိတၢ်ကျီသ့ၣ်တဖၣ်နီၤ. ပှၢ်သၣ်မံညီၤတဒုန့ၣ်ဒုးဖျဲးလီၤတဲဝဲ, ပှၢ်တမ့ၢ်ယိယိဘၣ်နၤ, တုၤမ့ၢ်လၢသိၣ်လိနၤသယုၢ်လီၤ နၤသယုၢ်နာ်က့ချ့လီၤ တၢ်ဘၣ်မနုၤဃိလၢတၢ်လၢနၤသယုၢ်န့ၣ်နီၤ, ဒိၣ်ထီၣ်ဘၣ်လၢပှၢ်ပူၤဃိန့ၣ်နီၤ သ့ၣ်ညါပှၢ်ပူၤတၢ်အိၣ်သးစံၣ်ပီသၣ်မံညီၤခံန့ၣ်နီၤ တခွ့စံၣ်တခွ့စံၣ်တခွီန့ၣ်နီၤ ပှၤစံၣ်မူနီၢ်လီၤတဲဝဲဒၣ်. ဖဲလီၤနၤသယုၢ်န့ၣ်နီၤ ကျၢထီၣ်လံတဘျီန့ၣ်, ဒီးမ့ၢ်ဘၣ်တဲလၢပှၤကူပှၤကညီလၢသဝီပူၤသ့ၣ်တဖၣ်န့ၣ်နီၤ ကၠီဒီးကျိကၠီဒီးဝၣ်န့ၣ်, လူၤပိာ်ကၠိကၠီဟဲကွဲဒီးထွံၣ်ဟဲကွဲဒီးထီၣ်လၢကဟဲလူၤဃုဝဲဒၣ်နၤသယုၢ်အဂီၢ်န့ၣ်လီၤ. တဘျီန့ၣ် ပှၤဟဲဒုးတမ့ၢ်ပှၤဟဲကလီကလီဘၣ်, ပှၤဟဲဒီးမိၤဆိသ့ၣ်တဖၣ်နီၤ ပှၤလၢအကျၢအခီ တၢ်လၢ မုၢ်ဘၣ်တဲသဝီသးပှၢ်မ့ၢ်ဂ့ၤ ပှၤအါဒံအါဂၤတဲသကိးဝဲဒၣ်လၢ ဖံမုၣ်မဲန့ၣ် အထံၣ်ဝဲဒၣ်ဒီးတၢ်ပိာ်မုၣ်ဖိတဂၤန့ၣ် မုၢ်ဘၣ်တဲန့ၣ်နီၤ ခီဖျိလၢနၤသယုၢ်လဲၤဟးလၢဒူဖိသဝီဖိအါအဃိန့ၣ်နီၤ ပှၤဒူဖိသဝီဖိနာ်က့တဲဝဲဒၣ်နၤ တၢ်ပိာ်မုၣ်တဂၤန့ၣ် ဒုးဒိၣ်တၢ်ဂ့ၤဒိၣ်တၢ်ဝါနၤ ဂ့ၤတၢ်ဒုးဂ့ၤဒိၣ်န့ၢ်ဒီးနမုၢ်လၢာ်လၢညါကလၢအလီၤမၢ်ဝံၤတဂၤန့ၣ်ဒ်နီၤ စးထီၣ်ဖဲလီၤဒီး ပှၤဒူသဝီသ့ၣ်တဖၣ်အါဒံအါဂၤ ဒူသဝီသ့ၣ်တဖၣ်အါဖျၢၣ်ပာ်ဖှိၣ်လိာ်သးနီၤ တဲသကိးနၤ ပှၤလူၤဖီၣ်တၢ်ပိာ်မုၣ်တဂၤမ့ၢ်န့ၢ်တဂၤန့ၣ်နီၤ ပှၤကဟ့ၣ်အီၤကျိၣ် ပှၤကဟ့ၣ်အီၤစ့ဒီဒူၣ်ဒီထၢနီၤ တကးဒံးဘၣ်န့ၣ်နီၤ လၢအကျါန့ၣ် ဖဲညီမုၢ်ဘၣ်တဲဝဲဒၣ်ဖဲသဝီဝဲလၢဖံမုၣ်ကမဲအသဝီတဖျၢၣ်န့ၣ်အပူၤန့ၣ်နီၤ သဝီသးပှၢ်န့ၣ် ဘိးဘၣ်သ့ၣ်ညါဝဲနီၤ တဲဝဲဒၣ်လၢ မတၤကပှ့ၤဝဲဒၣ်တၢ်ပိာ်မုၣ်တဂၤအံၤလဲၣ်နီၤ ပှၤလၢမ့ၢ်ပှ့ၤတဂၤန့ၣ်နီၤ ကဘၣ်မ့ၢ်ဝဲဒၣ်ပှၤလၢအကျိၣ်အိၣ်စ့အိၣ်လီၤ. ပှၤလၢအကျိၣ်တအိၣ်စ့တအိၣ်ဘၣ်ဒီး ပှ့ၤတၢ်ပိာ်မုၣ်တဂၤဒီး ပတဆါဘၣ်နီၤ ပကလူၤ ပဝဲဒၣ်န့ၣ် ပကလူၤဖီၣ်ဝဲဒၣ်တၢ်ပိာ်မုၣ်တဂၤအံၤနီၤ ဒီးပကဆါဝဲဒၣ်တၢ်ပိာ်မုၣ်တဂၤအံၤလီၤ. ဒီးတုၤမ့ၢ်လၢသဝီသးပှၢ်တဂၤန့ၣ်နီၤ အဝဲတုၤမ့ၢ်လၢဘိးဘၣ်သ့ၣ်ညါလီၤတၢ်ကါန့ၣ်ဘျီန့ၣ် ပှၤဒူဖိသဝီဖိနာ်က့နီၤ မ့ၢ်ဘၣ်တဲလၢပှၤပိာ်တံၢ်ပိာ်ခွါဒိၣ်ထီၣ်သီသ့ၣ်တဖၣ်န့ၣ် ဒုးဒီဒူၣ်ဒီထၢနီၤ ပှၤအဲၣ်ဒိးပှ့ၤ ဘၣ်ဆၣ်နာ်က့ဒီး ပှၤကျိၣ်တအိၣ်စ့တအိၣ်လၢကပှ့ၤဒၣ်တၢ်ပိာ်မုၣ်တဂၤန့ၣ်အဂီၢ်ဘၣ်. ဘၣ်ဆၣ်နာ်က့နီၤ သထ့အိၣ်တဂၤ တဲဝဲ သထ့အိၣ်ဒံးတဂၤန့ၣ် အဝဲဒၣ်န့ၣ်ဒုးလီၤကိးဝဲဒၣ်ပှၤပိာ်မုၣ်လၢအလီၤတိၢ်လီၤဆီ ပှၤပိာ်မုၣ်လၢအလီၤအဲၣ်လီၤကွံလၢပှၤတထံၣ်ဘၣ်နီၢ်ခဲနီၢ်ခီၣ်ဒ်သိးလၢ အဂ့ၤဒ်သိးပှၤပိာ်မုၣ်လၢအဂုၤအဂၤတအိၣ်ဘၣ်န့ၣ် မ့ၢ်အိၣ်လီၤဆီတဂၤန့ၣ် ကပှ့ၤဝဲနီၤ. အဃိန့ၣ်ဒီးသထ့ဒၣ်န့ၣ် သံကွၢ်ဘၣ်ဃးလၢပှၤဒူဖိသဝီဖိန့ၣ် ပှၤတဲအၢ တၢ်ပိာ်မုၣ်တဂၤန့ၣ် အဂ့ၤနီၢ်ကီၢ်ဧါနီၤ, မ့ၢ်ဒိပိာ်မုၣ်ဂ့ၤဒိပိာ်မုၣ်ဝါနီၢ်ကီၢ်ဧါ. ပှၤတဲယဲသထ့န့ၣ်နီၤ တဂၤကိးဒံနီၢ်ဂၤဒဲး စးထီၣ်လၢပှၤသူၣ်က့သးပှၢ် ပှၤဖိဒံဖိသၣ် ထံၣ်ဘၣ်နၤသယုၢ်သ့ၣ်တဖၣ်န့ၣ်နီၤ, ပှၤတဲယဲသထ့န့ၣ် အ့ သထ့ဧၢ နမ့ၢ်ထံၣ်ဘၣ်ဒုန့ၣ်နီၤ နအီၣ်မ့ၤဘဲ, နအိၣ်ဆူၣ်အိၣ်ချ့, နကအိၣ်မုာ်သူၣ်ဖှံသးညီ မ့ၢ်တၢ်ပိာ်မုၣ်တဂၤဒုန့ၣ် ထံၣ်ထီၣ်တထံၣ်ဃီန့ၣ်နီၤ နယူၤဘိကသ့. ပှၤတပျၢၤန့ၣ် သထ့တဂၤန့ၣ် ဒုးတဲဝဲဒၣ်မ့ၢ်ကၢ်န့ၣ်န့ၣ် ယကဟ့ၣ်လီၤကျိၣ် ယကဟ့ၣ်လီၤစ့နၢၤနၢၤဒ်သိးလၢပှၤလူၤဖီၣ်န့ၢ်ယၤမ့ၢ်န့ၢ်န့ၣ်နီၤ, ယကဟ့ၣ်အီၤကျိၣ်စ့အါအါဂီၢ်ဂီၢ်န့ၣ်လီၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲသဝီသးပှၢ်လၢအဘိးဘၣ်သ့ၣ်ညါလီၤတၢ်ဆိဆိတဂၤန့ၣ်နီၤ, ပှၤတဘျီန့ၣ် ပှၤအါဒံအါဂၤ မိၤဆိမ့ၢ်ဂ့ၤ ပှၤအိၣ်ဒီးထွံၣ်ဒီးထိးသ့ၣ်တဖၣ်န့ၣ် ပီလိာ်သးခံဒီဒူၣ်ဒီထၢဘျီန့ၣ် လဲၤလူၤဃုဝဲဒၣ်နၤသယုၢ်န့ၣ်လီၤ. ဒီးမ့ၢ်ဘၣ်တဲဝဲန့ၣ် တုၤမ့ၢ်လၢပှၤအါဒံအါဂၤလဲၤဃုဝဲဒၣ်တၢ်ပိာ်မုၣ်ဖိလၢနၤသယုၢ်တဂၤန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢသဝီလီၤဆီဆီလၢအဂၤအိၣ်တဖျၢၣ်အံၤနီၤ, ပှၤမံၤဝဲဒၣ်လၢတီၢ်နၢ်အိၣ်တဂၤဖဲသဝီတဖျၢၣ်န့ၣ်အပူၤန့ၣ်, တၢ်လၢတီၢ်နၢ်တဂၤန့ၣ် အဝဲ မ့ၢ်ဘၣ်တဲဒိၣ်ထီၣ်သီဒိၣ်ပိာ်ခွါဖးဒိၣ်ဖးထီနီၤ, ပှၤမ့ၢ်အခးချံၣ်ဒုးဘျၢတခါန့ၣ်ဒုးတလိၣ်နတဲဘၣ်, နအိၣ်ဖဲလဲၣ်အိၣ်ဖဲလဲၣ်န့ၣ်နီၤ ကွၢ်နၤမ့ၢ်ဖျါန့ၣ် ခးနၤဘၣ်လီၤ. တကးဒံးဘၣ်န့ၣ်နီၤ ထံၣ်နၤတဘျးန့ၣ် ဖဲဒၣ်ဒီးချံၣ်ကၠိအံၤန့ၣ် ဘၣ်နၤကၠိလီၤ. ဖျဲၣ်ဧါတဖျဲၣ်ဧါ ချ့ဧါတချ့ဧါဒီး တလိၣ်နစါဘၣ်တဲဝဲ, ဒီးခးချံၣ်န့ၣ်ဘျၢဒိၣ်မးနီၤ, ဒီးမ့ၢ်ဝဲဒၣ်ပှၤလၢအသူၣ်ဂ့ၤသးဝါတဂၤလီၤနီၤ. ဒီးမ့ၢ်ဘၣ်တဲန့ၣ် တီၢ်နၢ်န့ၣ်နီၤ ထီဘိန့ၣ် အဝဲဟးဃုခးတၢ်လၢပှၢ်ပူၤလီၤ. ဒီးတၢ်တနံၤညါနာ်က့ တီၢ်နၢ်န့ၣ် ဘၣ်ဒီးလၢအကဟးဃုခးတၢ်နီၤ, ဒွးလၢကဟးမံလၢပှၢ်ပူၤ တနွံခံနွံယါမး ဝံထီၣ်ဒီးတၢ်အီၣ်တၢ်အီလၢအကစၢ်ဂီၢ်န့ၣ်ဒီး အံသၣ်မိၢ်ဂ့ၤသၣ် မ့ၢ်ဘၣ်တဲဘုဘ့ၣ်ဟုသးန့ၣ် ဝံထီၣ်ဝဲလၢဘၣ်ဂီၢ်န့ၣ် တဝံလၢအကစၢ်ကျီန့ၣ်, ကၠီဒီးချံၣ်ဖးထီ ချံၣ်ဖးဒိၣ်တခိၣ်န့ၣ် ဖျိးသွါနီၤ. လဲၤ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  တဲဝဲဒၣ်တၢ်လၢတီၢ်နၢ်တဂၤန့ၣ် ဟးတဘျီတဘျီန့ၣ် တမ့ၢ်ဟးမံတသီဘၣ် ဟးမံဒီနွံဒီလါနီၤ. ဖဲန့ၣ် တီၢ်နၢ်န့ၣ် ကဲမိၤဆိတီၢ်နၢ်လီၤဘၣ်န့ၣ် မိၤဆိလၢမိၤဆိဖးဂီၤငါတဂၤ, ဘၣ်ဆၣ်နာ်က့န့ၣ် အဝဲညါကၢ်လီၤနီၤ. တၢ်လၢမိၤဆိတီၢ်နၢ်တဂၤန့ၣ် အဝဲဟးဘျီန့ၣ် တဲဝဲဒၣ် လဲၤဒီးတၢ်တဘျီန့ၣ် လဲၤတုၤလၢပှၢ်ဖးယီၤတဘ့ၣ်အပူၤဒီး ကနၣ်နၤ, ပှၤသီၣ်ဝံၤလံသီၣ်ဝါလၢတၢ်သီၣ်ပ့လံသီၣ်ပၢ်လၢဒီးထွံၣ်ဒီးထိးမီၤတၢ်သီၣ်ကိးပသူကိးပတီၤကလၢ်နၤ. ပှၤတဲဒီးမ့ၢ်မတၤက့ၤလဲၣ်, ဘၣ်မနုၤလဲၣ်နၤ, တီၢ်နၢ်တဂၤဒုးဆိကမိၣ်တီၢ်နၢ်အ့ၣ်ဒီး ကွၢ်လီၤပှၤတဒူၣ်ဒီးရၤဘီရၤမုၢ်ဂ့ၤကၢ်လီၤ. တီၢ်နၢ်တဂၤဒုးအိၣ်လၢလ့ဖးထီခိၣ်န့ၣ် ကွၢ်စူၣ်လီၤတၢ်ဃဲနီၤ. မိၤဆိတဂၤန့ၣ်ဒုးမိၤဆိအၢလီၤ. မိၤဆိတီၢ်နၢ်ဟဲ အိၣ်လၢလ့ကၢခိၣ်န့ၣ် အိၣ်စုဒုးကွၢ်စူၣ်တၢ်ဃဲဃဲနၤ. အ့ၣ်ဒီးပှၤဟဲပာ်သ့ဒီဒူၣ်ဒီထၢဒီးကျိဒီးဝၣ်ဒီးချံၣ်ဒီးဘီဒီးနးဒီးဃဲဒီးကွၢ်ဒီးကသ့ၣ်ဒီးကဆီဒီး ဒီဒူၣ်ဒီထၢဂ့ၤကၢ်လီၤ. တီၢ်နၢ်ကွၢ်စူၣ်ဃဲဃဲ ကွၢ်ဝဲနၤအ့ၣ်လၢတၢ်ဖၢခိၣ်န့ၣ်နီၤ ထံၣ်ဝဲဒၣ်လၢလ့ဖးထီတၢ်ကပၤန့ၣ် အိၣ်ဒီးလၢပူၤဖးဒိၣ်ဝဲန့ၣ်တပူၤနီၤ. ဖဲန့ၣ်ဆၢကတီၢ်န့ၣ်နီၤ လၢတၢ်ကပၤန့ၣ် ပှၤဂုၢ်ဖးဒိၣ်ခံဘိဒုးပၢထီၣ်လံ တဲဝဲဒၣ်. ဂုၢ်ဖးဒိၣ်ခံဘိပာ်ထီၣ်ဒံးဒီး ဒၣ်ရဲၣ်န့ၣ်နီၤ လီၤလၢကၢၢ်ကပၤန့ၣ် သ့ၣ်ဖိဝၣ်ဖိန့ၢ်သိးလၢစုမုၢ်ခီၣ်နၢန့ၣ်နီၤ ဘျ့ၣ်ညီကွၢ်ကွၢ်ကွၢ်တဲဝဲ. ဖဲန့ၣ်ဆၢကတီၢ်န့ၣ် တမ့ၢ်လၢဂုၢ်ဖးဒိၣ်ခံဘိန့ၣ်လီၤဘျီန့ၣ်နီၤ ပှၤအ့ၣ်ဝဲဒၣ်ပှၤကူပှၤကညီ ဘ့ၣ်သံဝဲဒၣ်ပှၤကူပှၤကညီ ပှၤတဒူၣ်န့ၣ်နီၤ တမ့ၢ်လၢဂုၢ်ဖးဒိၣ်ဘံသံအီၤဘျီန့ၣ် ပှၤဂုၢ်ဖးဒိၣ်န့ၣ်အီၣ်ဒီးနီၤ တမ့ၢ်တဲပှၤဟဲသ့ၣ်တဖၣ်နီၤ ပျံၤတၢ်ဖုးတၢ်က့ၤစံၣ်တၢ်မုၢ်က့ၤစံၣ်ကၠီၤကျီၤနီၤ. မ့မ့ၢ်လၢမိၤဆိတီနၢ်န့ၣ် အိၣ်ဃဲနၤ ကွၢ်စူၣ်ဂုၢ်သ့ၣ်တဖၣ်န့ၣ် ဃဲဃဲ တဲဝဲဒၣ်လၢလီၢ်ခံန့ၣ် မိၤဆိတီနၢ်တဂၤန့ၣ် အိၣ်ဃဲဖဲလၢကပၤဖဲလ့ကပၤဖဲန့ၣ် အိၣ်ဃိဒိဃဲကွၢ်စူၣ်ဒၣ်ဝဲ ကဘၢနီၤ မုၢ်ခံးလီၤညီညါညီညါန့ၣ်နီၤ. ပှၤအါဒံအါဂၤဘၣ်ဃးလၢပှၤဟဲဒီဒူၣ်ပှၤဒူသဝီဟဲဃုဒၣ်သ့ၣ်တဖၣ်န့ၣ်ဒီး က့ၤစံၣ်တမုၢ်က့ၤစံၣ်ကၠီၤကျီၤလၢာ်တဲဝဲဒၣ်. ပှၤသံဖဲန့ၣ်ကိးညါလွံၢ်ဂၤယဲၢ်ဂၤန့ၣ် တဲဝဲဒၣ် ဂုၢ်ဖးဒိၣ်သ့ၣ်တဖၣ်န့ၣ် အီၣ်ဝဲအီၤလီၤနီၤ. ဖဲန့ၣ်လၢတၢ်ကပၤန့ၣ် မုၢ်ဟါလီၤကယီကယီန့ၣ် တီနၢ်န့ၣ် ကွၢ်စူၣ်ဃဲနၤ ထံၣ်တၢ်ပိာ်မုၣ်တဂၤနီၤ. တၢ်ပိာ်မုၣ်တဂၤဒုးဒိၣ်တၢ်ဂ့ၤဒိၣ်တၢ်ဝါ အိၣ်မးလၢဂုၢ်ဖးဒိၣ်အပျိခိၣ်န့ၣ်နီၤ. ခွံလီၤဒီးအခိၣ်ဃဲဃဲနၤ. တီနၢ်တဂၤဒုးကွၢ်ထီၣ်ထံဃီဒုးန့ၣ် နတၢ်ပိာ်မုၣ်တဂၤဒုး မ့ၢ်နၢ်ကါလၢဂုၢ်ကစူၤဂုၢ်ကစၢ်ဟီဧါ နတၢ်အံၤဒုး ပှၤတီနၢ်ဒုးကွၢ်စူၣ်ဃဲနာ်က့န့ၣ်နီၤ တပိၢ်အါတဲအါတၢ်နီတမံၤဘၣ် အိၣ်ဃိဒိဃဲလီၤနီၤ. မုၢ်အဝဲမံတၢ်တနၤညါ တူၢ်ဆါသးဖဲန့ၣ်မံဒီးလီၤနၤ. မံဖဲလ့ကပၤတၢ် ဒ်သိးလီၢ်မံတြီၢ်ကီးလီၢ်မံတဂၤဖဲန့ၣ် တီနၢ်န့ၣ်မံ မိၤဆိတီနၢ်မံဖဲန့ၣ် မုၢ်ဆ့ၣ်ထီၣ်ကနၣ်ဒီးလံဂီၤဂီၤန့ၣ်နီၤ ထွံၣ်သ့ၣ်တဖၣ်န့ၣ် ဟဲမၤတၢ်သီၣ်ဒီးလံနၤ. ပှၤကူပှၤကညီန့ၣ် ဟဲသီၣ်အါထီၣ်န့ၣ်ဒံးအလီၢ်ဒံး တဘျီန့ၣ် ဟ့ၣ် တဘျီန့ၣ်ဒုးကျိပိၢ်တၢ်ပိၢ်ကလာ်နၤ. ဖဲန့ၣ်နီၤ ဂုၢ်ဖးဒိၣ်ခံဘိန့ၣ် လီၤဒီးလံနီၤ. ဂုၢ်ဖးဒိၣ်ခံဘိန့ၣ် ဟဲဘျိၣ်လီၤရူၤရၤ ရူၤရၤလီၤဒီး ပှၤခးဝဲဒၣ်ဂုၢ်ဖးဒိၣ်ခံဘိန့ၣ်နီၤ. မ့ၢ်တဲပှၤခးဂုၢ်ဖးဒိၣ်ခံဘိန့ၣ်သံလီၤနီၤ. ဂုၢ်ဖးဒိၣ်ခံဘိန့ၣ် မ့ၢ်တဲသံခံဘိဒဲး တမ့ၢ်လၢဂုၢ်ဖးဒိၣ်ခံဘိန့ၣ်သံဘျီန့ၣ်နီၤ ပှၤသံဝဲဒၣ်လၢဖုဖးဒိၣ်ခံဘိန့ၣ်နီၤ. တဘျီဒီး ပှၤနၤသယုၢ်န့ၣ်ဒုး ဟဲစံၣ်လီၤလၢအကစၢ်လံနီၤ ဟဲစံၣ်လီၤဟီၣ်နီၤ. လၢနၤသယုၢ်ဟဲစံၣ်လီၤဟီၣ်ဆၢကတီၢ်န့ၣ် တဲဝဲဒၣ် ပှၤလၢအဟဲလူၤဖီၣ်တၢ်သဝီသးပှၢ်မ့ၢ်ဂ့ၤဒီး ပျဲၢ်အဘီၣ်သ့ၣ်တဖၣ်လၢဟဲခးသံဂုၢ်ဖးဒိၣ်ခံဘိန့ၣ်နီၤ မ့ၢ်တဲပှၤတဒူၣ်န့ၣ်ဒုး ဟဲစံၣ်ဖီၣ်ဝဲဒၣ်နၤသယုၢ်န့ၣ်လီၤ. တဘျီန့ၣ်ဒုး တီနၢ်ကွၢ်လီၤဒ်ဂီၤ ဟ့ၣ် ဖီၣ်ဘိးတဂ့ၤနၤ မ့ၢ်တၢ်ပိာ်မုၣ်ဖိတဂၤဒုး ယဟဲထံၣ်ဆိလၢသုမဲာ်ညါဒံး သုမၤစိးဝဲတဂ့ၤ သုမၤစိးတဂၤဒုး သုဘျးတၢ်ဟီနၤ. သဝီသးပှၢ်န့ၣ်နီၤ ဟဲတုၤမ့ၢ်လၢဟဲထံၣ်ထီၣ်ဝဲဒၣ်နၤသယုၢ်တဘျီန့ၣ်ဒုး ပှၤဖီၣ်ဟုဖီၣ်လဲၤဝဲနံၤဝဲပျီၢ်ကဒီးနီၤ. လၢလီၢ်ခံန့ၣ် ဂုၢ်ဖးဒိၣ်လၢဖံသးပှၢ်တဘိန့ၣ်ဒုး ကညီၤထီၣ်န့ၣ် ဟဲဘျိၣ်လီၤညါ ရူရူသ့ၣ်ဖိဝၣ်ဖိန့ၣ်သိး စုမုၢ်ခီၣ်နၢန့ၣ်နီၤ ဘျ့ၣ်ညီကွၢ်ကွၢ်. ဖဲန့ၣ်ဆၢကတီၢ်နၤ နၤသယုၢ်န့ၣ်နီၤ ပှၤ ဘၣ်မနုၤဃိလဲၣ်န့ၣ် နၤသယုၢ်န့ၣ်ဒုး တဘျီန့ၣ်ဒုး ဂဲၤပလုၢ်ဘျ့းယိဆ့ၣ်ယိနီၣ်ယိထီၣ်လံနၤ. တလီၤဆီမ့ၢ်သးမညီၤကွဲးဘၣ်တဘျီန့ၣ်ဒုး တခွံတခွ့ထံၣ်န့ၣ် တဲဝဲဒၣ်နၤသယုၢ်ယါထံၣ်နီၤ သဝီသးပှၢ်န့ၣ်သံတူၢ်တဲဝဲဒၣ်. သဝီသးပှၢ်န့ၣ် ပှ့ၤလီၤလၢ်ကုလီၤလၢ် မဲာ်သၣ်ဖျိးမဲာ်ချံဖျိး ဒီးတဘျီညါန့ၣ်နီၤ နၤသယုၢ်န့ၣ်ဒီး ထုးထီၣ်ဒီးနီၣ်က့ဖးထီတကျီၢ်န့ၣ် တီၢ်တပျၢတီၢ်တပျီသ့ၣ် ပှၤကူပှၤကညီသ့ၣ်တဖၣ်န့ၣ် က့ၤစံၣ်တၢ်မုၢ်စံၣ်ကၠီကျီနီၤ. ပှၤဖီၣ်ဘၣ်ဆၣ်နာ်က့ ပှၤဖီၣ်မ့ၢ်ဘၣ်တဲန့ၣ်နီၤ တန့ၢ်ဘၣ် တဲဝဲဒၣ်နၤသယုၢ်န့ၣ်. ဖဲန့ၣ်ဒုးတီနၢ်ကွၢ်ဃဲၤလီၤနၤ ဒီးဂုၢ်ဖးဒိၣ်တဘိန့ၣ် ဟဲတပျၢ်ဒီးဂုၢ်ဖးဒိၣ်အမိၢ်ပှၢ်တဘိန့ၣ် က့ၤထီၣ် မ့ၢ်ဘၣ်တဲက့ၤဘျိၣ်ထီၣ်ဒီးလၢလ့ပူၤန့ၣ် ပှၤကူပှၤကညီက့ၤစံၣ်ဒီးလံ တဲဝဲဒၣ်. ပှၤကူပှၤကညီလၢသဝီဖိသ့ၣ်တဖၣ်န့ၣ် လၢပှၤဟဲလူၤဖီၣ်ဝဲဒၣ်နၤသယုၢ်သ့ၣ်တဖၣ်နီၤ ပှၤဖီၣ်ဝဲတန့ၢ်ဒီးဘၣ်နၤ က့ၤစံၣ်ဒီးလံနၤတဘျီညါန့ၣ်. ဖဲန့ၣ်ဆၢကတီၢ်ဒုးတီနၢ်ဒွးဒီး ကဖီၣ်ဒံးယဲတၢ်ပိာ်မုၣ်တဂၤ ယကဖီၣ်ဒံးယဲတဘၢဘၢန့ၣ်ဧါ. ဖဲန့ၣ်ဒုးန့ၣ် တီနၢ်ဒီးဖုလီၤကၠီ ပှၤတဟဲနီတဂၤဒံးဘၣ်ဆၢကတီၢ်န့ၣ် တီနၢ်လဲၤလံနၤ. တီနၢ်ဒီးချံတခိၣ်န့ၣ် လဲၤထီၣ်ကယီကယီ လဲၤထီၣ်တုၤလၢနၤသယုၢ်ဘျီန့ၣ် တီနၢ်န့ၣ်ကိးဒ့မုၣ်, အၢ ဒ့မုၣ်, ဝဲဒ့မုၣ်, အလါ နၤသယုၢ်ကနၣ်ပှၤဟဲကိးဒ့မုၣ် ဒ့မုၣ်တဂၤကလဲၣ်. တကၠိဖိန့ၣ်နီၤ နၤသယုၢ်န့ၣ် ဟဲလီၣ်ဖျါထီၣ်သးကွၢ်စူၣ်လီၤဒီး အၢ ဒီးပှၤပိာ်ခွါတဂၤနီၢ်ကီၢ်ကၠီဒီးချံတခိၣ် ဘျီနၤသယုၢ်တဲဝဲဒၣ်နီၤ တဘၣ်ခးယၤတဂ့ၤနီၤ, ယတမ့ၢ်နဒုၣ်နဒါဘၣ်, ယတမၤပှၤညီတၢ်နီတမံၤဘၣ်. ပှၤသ့ၣ်တဖၣ်န့ၣ် မ့ၢ်ဒၣ်ပဒုၣ်ပဒါလၢအဝဲသ့ၣ်န့ၣ် ကဟဲမၤသံပှၤအဂီၢ်န့ၣ်လီၤ. ဖဲန့ၣ်တီနၢ်တဲဘၣ်နၤသယုၢ်န့ၣ် ဒ့မုၣ်နီၤ, တမ့ၢ်လၢယကဟဲမၤသံနၤဘၣ်. ယဆိကမိၣ်လၢယကဟဲလၢ ယကဟဲဒုးနၤယ့ၣ်မး ဘၣ်ဆၣ်သနာ်က့ နတၢ်ကတိၤထီၣ်သီၣ်ထီၣ်ယၤအဃိန့ၣ်နီၤ, ယကမၤသံနၤအဂီၢ်ဒီး ယမၤသံနၤယသးတလီၤဘၣ်နီၤ. ဖဲလီၤန့ၣ် ဖံသးပှၢ်လၢဂုၢ်ဖးဒိၣ် မ့ၢ်တဲဖံတဘိန့ၣ်နီၤ, နၢကွၢ်ဝဲဒၣ်တီၢ်နၢ်န့ၣ် ဃဲ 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 ဃဲလီၤန့ၣ် ဖံသးပှၢ်တဲဝဲဒၣ် အလံၤမုၣ်န့ၣ် လံၤမုၣ် ပျဲနုာ်လီၤသ့နီၤ, ပှၤအံၤဒုး တမ့ၢ်ပှၤအၢပှၤသီပှၤသူၣ်အၢသးခံဘၣ်နီၤ. ဖဲလီၤန့ၣ် တီၢ်နၢ်လဲၤနုာ်လီၤဝဲဒၣ်လၢလၢၢ်ပူၤန့ၣ်နီၤ, လဲၤက့ဆ့ၣ်နီၤတဲသကိးဒၣ်နၤသယုၢ်ဘၢဘၢ ဖဲန့ၣ်ဆၢကတီၢ်န့ၣ် နၤသယုၢ်န့ၣ်တဲကၠိဝဲဒၣ်တီၢ်နၢ် ဘၣ်ဃးလၢ အဝဲနၤသယုၢ်အဝဲအမိၢ်အပၢ်အဂ့ၢ်အကျိၤန့ၣ်နီၤ. ဖဲန့ၣ်န့ၣ် တီၢ်နၢ်န့ၣ်သ့ၣ်ညါဝဲဒၣ်နီၤ, လၢညါကၢန့ၣ် တီၢ်နၢ်န့ၣ်နၢ်ဟူဝဲဒၣ်လၢ ဘၣ်ဃးလၢမိၤဆိန့ၣ်နီၤ, ပှၤမၤသံမိၤဆိန့ၣ် တကးဒံးဘၣ်မိၤဆိအမိၢ်အပၢ်န့ၣ် ပှၤမၤသံယါန့ၣ်နီၤ. တီၢ်နၢ်န့ၣ်အိၣ်ဒၣ်သဝီန့ၣ် တသဝီဃီဖဲ အဝဲမိၤဆိဘၣ်ဃးလၢနၤသယုၢ်အမိၢ်အပၢ် နၤသယုၢ်အပၢ်သဝီန့ၣ်လီၤနီၤ. ဘၣ်ဆၣ်ဖဲန့ၣ်ခါဒုး တီၢ်နၢ်န့ၣ်တအိၣ်ဖျဲၣ်ဒံးဘၣ်တၢ်တဲဝဲ, တီၢ်နၢ်န့ၣ်ဒုးကအိၣ်တဘျီဃီဒီးနၤသယုၢ်လီၤနီၤ. ဘၣ်ဆၣ်သနာ်က့ ပှၤတဲစၢၤက့ၤဒၣ်တီၢ်နၢ်အဂ့ၢ်အကျိၤဘၣ်ဃးလၢနၤသယုၢ်အပၢ်အဂ့ၢ်အကျိၤန့ၣ်နီၤ. ပှၢ်လၢလီၢ်ခံဘျီန့ၣ် နၤသယုၢ်န့ၣ်နီၤ တဲယတီၢ်နၢ်ယဲန့ၣ်ဝံၤလီၤဒုး တီၢ်နၢ်တဲဝဲဒၣ်ဒ်နၤ ဒ့မုၣ်နီၤ, တဘၣ်ကိၢ်တဂ့ၤနီၤ, ကၠီကွၢ်ထွဲက့ၤနၤ, ပှၤလၢမ့ၢ်ဟဲဒီးဟဲဒုး မ့ၢ်ဒီးဟဲမၤဒီးနၤ, မ့ၢ်ဒီးဟဲဒုး မ့ၢ်ဒီးဟဲဖီၣ်နၤန့ၣ်နီၤ, ကၠီကတူၢ်ဆါကၠီသး, ကၠီကဒုးကၠီနၤ, ဒီးကၠီကအိၣ်ဒီးနၤနီၤ. တုၤမ့ၢ်လၢတီၢ်နၢ်ဒီးနၤသယုၢ်န့ၣ် တိၢ်ကီၢ်လိာ်သးတဘျီန့ၣ် ခံဂၤန့ၣ်နီၤ တၢ်အဲၣ်တၢ်ကွံန့ၣ်ဒုး ဟဲလီၤလၢသးပူၤတဂၤဒီးတဂၤန့ၣ်ဒုး အဲၣ်ဘၣ်လိာ်သးနီၤ. ဖဲမ့ၢ်န့ၣ် ဂုၢ်ဖးဒိၣ်ဖံဖးဒိၣ်တဘိန့ၣ်နီၤ တဲဘၣ်ဝဲဒၣ်နၤသယုၢ်န့ၣ် လံၤမုၣ်နီၤ, ကွၢ်နီၤ လံၤခွါတဂၤအံၤ နကွၢ်, ဒီးနကွၢ်န့ၣ် နမ့ၢ်အဲၣ်ဒိးပာ်လၢ နသးသမူတံၤသကိးန့ၣ်နီၤ, အဝဲလၢဖံဂီၢ်ဒီး ဖံသူၣ်မုာ်သးမံကၢနၤနီၤ. မ့ၢ်လံၤခွါတဂၤဒီး ဖံနၢအကၠိဒၣ်ရဲၣ်န့ၣ်နီၤ ဖံသ့ၣ်ညါလၢမ့ၢ်ပှၤလၢအသူၣ်ဂ့ၤသးဝါဒီး မ့ၢ်ပှၤတဂၤလၢအဖျဲးတဂၤလီၤနီၤ. စးထီၣ်ဖဲန့ၣ်ဝံၤဘျီဒုန့ၣ် နၤသယုၢ်န့ၣ်ဒုး အဲၣ်ဘၣ်ဝဲဒၣ်တီၢ်နၢ်န့ၣ်လီၤနီၤ. မ့ၢ်တဲမိၤဆိတီၢ်နၢ်န့ၣ် တုၤမ့ၢ်မုၢ်ဆ့ၣ်ထီၣ်န့ၣ်နီၤ မုၢ်ဝါလံဧါ မုၢ်ဝါလံဧါ ပှၤပၢထီၣ်ဒီဒူၣ် တဲဝဲဒၣ်ဒီးချံၣ်ဒီးဘီဒီးကျိဒီးဝၣ်န့ၣ်နီၤ. ပှၢ်ပှၤဟဲခးတပျုာ်ခးတပျီၤသ့ကျိန့ၣ် တီၢ်နၢ်ဖဲထီၣ်ဒီးအချံၣ်န့ၣ်နီၤ ကွၢ်ပှၤညီဖျါပှၤနၢ်တက့ၢ်န့ၣ် ခးပှၤနၢ်တက့ၢ်လီၤ. ကွၢ်ပှၤခိၣ်သၣ်ခံဖျါထီၣ်တက့ၢ်န့ၣ် ခးပှၤခိၣ်သၣ်ခံတက့ၢ်န့ၣ် ဝ့ၢ်ပှၤပျံၤတၢ်လၢကၠီနီၤ. ဖဲလီၤနၤသယုၢ်ဒီးတီၢ်နၢ်ခံဂၤန့ၣ်နီၤ ဝၢ်လီၤထံၣ်ဂီၢ်န့ၣ် ကျီၢ်ပှၤကူပှၤကညီဒီး ပှၤအါဒံအါဂၤလၢကဟဲဖီၣ်သ့ၣ်တဖၣ်န့ၣ်နီၤ ပှၤပျံၤတၢ်ဖုးတၢ် ပှၤက့ၤစံၣ်လၢကၠီ လၢလီၢ်ခံဘျီန့ၣ်နီၤ သထ့ဖးဒိၣ်တဂၤန့ၣ် ဘိးဘၣ်သ့ၣ်ညါလီၤဝဲနီၤ. မတၤအိၣ်ဒံးလၢကလဲၤလူၤဖီၣ်န့ၢ်ယၤလၢတၢ်ပိာ်မုၣ်တဂၤန့ၣ်ဒ်လဲၣ်နီၤ. ပှၤအါဒံအါဂၤတဲဝဲဒၣ်နီၤ လဲၤတဘူၣ်လၢၤဘၣ်. အိၣ်စ့ၢ်ကီးဒီးပှၤပိာ်ခွါတဂၤက့ၤ တဲဝဲ. တၢ်ပိာ်ခွါတဂၤန့ၣ်ဒုး ပှၤခးချံၣ်ဘျၢမးနၤ ခးပှၤနၢ်ဒီးပှၤနၢ် ခးပှၤခိၣ်တိသၣ်ဒီးပှၤခိၣ်တိသၣ်လီၤ. တကးဒံးဘၣ်တၢ်ပိာ်မုၣ်တဂၤန့ၣ်သ့ၣ် တမ့ၢ်ပှၤကလီကလးဘၣ်. တၢ်ပိာ်မုၣ်တဂၤန့ၣ်ဒုး ပှၤအဖုလီၤတထံၣ်န့ၣ် ကိးငွဲအီၤငွဲအီၤန့ၣ် နကွၢ်ဖျါတဘျီတဘျီန့ၣ် နပှ့ၤနဖုလီၤလဲၣ်လီၤ. ချ့ရၣ်နၤ. အဃိန့ၣ်ဒုး ဝဲဒုးပလဲၤတဘူၣ်လၢၤဘၣ်နီၤ. လၢလီၢ်ခံဘျီန့ၣ် သထ့ဖးဒိၣ်တဂၤန့ၣ်ဒုး ပှၤ ဝဲန့ၣ်ဒုးကူထီၣ်ကၤထီၣ်တၢ်ကူတၢ်ကၤဒ်သိးလၢပှၤ မ့ၢ်ဘၣ်တၢ်တမံၤမံၤနာ်က့တနၢၤဘၣ်မး. ပှၤထးသ့ၣ်တဖၣ်န့ၣ် ပှဲၤအလိၤဒီးပျဲၢ်အဘီၣ်သ့ၣ်တဖၣ်ဒီးကသ့ၣ်ကဆီဒီဒူၣ်နီၤတဘျီန့ၣ် ဟဲဝဲဒၣ်လၢကဟဲဖီၣ်ဝဲဒၣ်နၤသယုၢ်အဂီၢ်ဒီးအခ့အပှၤန့ၣ် ဟဲကွဲထီၣ်ဒီးအခ့အပှၤလၢကၠီနီၤ. လၢလီၢ်ခံဘျီန့ၣ် မ့ၢ်ဘၣ်တဲသထ့တဂၤန့ၣ်ဟဲနီၤ. ဟဲဘျီဒီးမ့ၢ်ဘၣ်တဲ ဟဲတိၢ်ကီၢ်ဒီးနၤသယုၢ်ဒီးတီၢ်နၢ်န့ၣ် တီၢ်နၢ်ယါလံနၤ တီၢ်နၢ်ခးဒီးချံၣ်န့ၣ်နီၤ ခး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  သထ့တဂၤန့ၣ်ဒုး မ့ၢ်ဘၣ်တဲအခ့အပှၤသ့ၣ်တဖၣ်န့ၣ် သံတဂၤတဂၤနီၤ. လၢလီၢ်ခံဘျီန့ၣ် သထ့ဖးဒိၣ်တဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ ပှၤဒွးလိာ်သးဒုး တဘျီသံဂ့ၤမူဂ့ၤဒုး ကလဲၤလူၤဖီၣ်ဝဲဒၣ်နၤသယုၢ်ဒီးအန့ၣ်လီၤနီၤ. ဘၣ်ဆၣ်သနာ်က့ ဖဲန့ၣ်န့ၣ်နီၤ လၢတဲဝဲဒၣ်သထ့တဂၤန့ၣ် ဟဲအကျါန့ၣ် ဟဲဃုဝဲဒၣ်ဒီးနၤသယုၢ်အဖံနီၤ. နၤသယုၢ်အဖံလၢနမုၢ်လၢၤအဖံန့ၣ် ဟဲပိာ်ဝဲဒၣ်သထ့တဂၤန့ၣ်ခံယဲလီၤ. ဒ်သိးအဲၣ်ဒိးဟဲထံၣ်ဘၣ်ကွၢ်တၢ်ပိာ်မုၣ်တဂၤန့ၣ် မ့ၢ်မတၤလဲၣ်နီၤ. ဖဲဘျီန့ၣ် မ့ၢ်ဘၣ်တဲလၢနၤသယုၢ်အဖံန့ၣ် အဖံလၢနမုၢ်လၢၤအမိၢ်န့ၣ်နီၤ နၤသယုၢ်အဖံန့ၣ် ဟဲပိာ်ပှၤခံဘျီန့ၣ်နီၤ ပှၤနၤသယုၢ်ဒုးကွၢ်လၢဖံတဂၤဒုးဒီး မ့ၢ်ဖုအမ့ၢ်လဲၤဖဲလဲၣ်နီၤ. ကွၢ်ဒီးလၢလီၢ်ခံနီၤ အဖုန့ၣ်ဟဲနီၤ. အဖုဟဲလၢလီၢ်ခံတီၤကျဲ တီၤကျဲဒီးဘီနီၣ်ထိးတဘိနီၤ. မ့မ့ၢ်လၢနၤသယုၢ်အဖံတဂၤန့ၣ် မ့ၢ်ဘၣ်တဲလၢဖံလၢအဖံတဂၤန့ၣ်နီၤ ပှၤဟဲဒ်ကီးန့ၣ် ဆိၣ်တၢ်ထုတၢ် တဲဝဲဒၣ်နၤ တၢ်ပိာ်မုၣ်တဂၤန့ၣ်ဒီး မ့ၢ်ကဲပှၤကူပှၤကညီ မ့မ့ၢ်တၢ်ဝံတၢ်နါလဲၣ် ဟဲဆိၣ်ဟဲဃးပသ့ၣ်တၢ်နီၤ. တကၠိဖိန့ၣ် နၤသယုၢ်ဒုး ကွၢ်လီၤဖံတဂၤဒုး လၢယၤယဂီၢ်ဒုး တမုာ်သူၣ်မုာ်သးဘၣ်နီတစဲးဘၣ်. ယကမၢဒၣ်ယဖံကလီၤအီၣ်ဒံးနၤ တၢ်မုၢ်ပှၢ်တဂၤ. ဖဲန့ၣ်ဆၢကတီၢ်နီၤ နၤသယုၢ်န့ၣ်ဒုး လၢတၢ်သးခံးဒီပုၢ်န့ၣ် တဲဘၣ်ဖံကလီၤန့ၣ် ဖံဧၢ, ဖံကလီၤဧၢနီၤ, လဲၤအီၣ်ဝံတၢ်မုၢ်ပှၢ်တဂၤ. ဖဲန့ၣ်ဆၢကတီၢ်နီၤ ဖ ဖံကလီၤနါဘျိးလီၤညါ ရိရိသ့ၣ်ဖိဝၣ်ဖိန့ၣ်သိးစုမုၢ်ခီၣ်နၢန့ၣ်နီၤ, ကါညါပူၤပြးပူၤပြးဖဲန့ၣ်နီၤ လဲၤအီၣ်ဝဲဒၣ်ဖံဒ်သိးလၢ တၢ်မုၢ်ပှၢ်လၢနၤသယုၢ်အဖံတဂၤန့ၣ်လီၤနီၤ. တမ့ၢ်လၢဖံကလီၤလဲၤအီၣ်ဝံၤန့ၣ်နီၤ, တကၠိဖိန့ၣ် နၤသယုၢ်ဒီးတီၢ်နၢ်န့ၣ် ဝၢ်လီၤကျီညါဝဲဒၣ် မ့ၢ်ဘၣ်တဲလၢ သထ့လၢဟဲလၢကူကၤလၢမၤမၤတဂၤနီၤ. တီၢ်နၢ်ကွၢ်ဒၣ်နၤ အါလါ နမဲာ်သၣ်ချံဖျါဒံးဒီးခးဘၣ်နၤ, တီၢ်နၢ်ခးဃီၤဒီးချံန့ၣ် တဲဝဲဒၣ်လိၤလိၤဝဲဒၣ်လၢသထ့ဒီးနမဲာ်သၣ်ချံပူၤဒီး မဲာ်သၣ်ချံပူၤဒီးချံန့ၣ်ကၠိနၤ. ဖဲလီၤန့ၣ် သထ့န့ၣ်ရ့လီၤထၢလီၤ သထ့န့ၣ်သံနီၤ, ကျိၣ်စ့လၢဟဲကၠီဝဲဒီပူၤန့ၣ်နီၤ. တီၢ်နၢ်ဖီၣ်ထီၣ်ဃဲကနၤ တီၢ်နၢ်ဒီးနၤသယုၢ်န့ၣ်ကၠီထီၣ်ဝဲဒၣ်စ့သ့ၣ်တဖၣ်န့ၣ်နီၤ. ဖဲလီၤန့ၣ် ဖုသးပှၢ်လၢ တဲဝဲဒၣ်နၤသယုၢ်အဖုန့ၣ်နီၤ, ဟဲဃီၤလၢတၢ်ပာ်ဒီးဘီနီၣ်ထီတဘိန့ၣ် တဲဝဲဒၣ်နီၤ, အလံၤမုၣ်ဧၢနီၤ, မၢဂုၢ်ဖးဒိၣ်တဘိန့ၣ် ဟဲအီၣ်ယၤက့ၤနီၤ, မၢဂုၢ်တဘိန့ၣ် ဟဲအီၣ်ကွံာ်ယၤက့ၤနီၤ, ယဲဒၣ်ဒီး ယအိၣ်တမုာ်လၢၤဟီၣ်ခိၣ်ချၢတဘ့ၣ် ချၢဃံဒီး ယအိၣ်တမုာ်လၢၤက့ၤဘၣ်နီၤ. ဖဲန့ၣ်တီၢ်နၢ်တဲဝဲဒၣ် ဟၢဟၢဖု တမ့ၢ်ဘၣ် နဲဒုးနကတီၢ်တဘၣ်လၢနကဘၣ်သံလၢဂုၢ်ကအီၣ်နၤဒံးဘၣ်နီၤ, ဟဲဆ့ၣ်နီၤဖဲတက့ၢ်နီၤ, အဲၣ်ဒိးသံကွၢ်နၤတၢ်ဂ့ၢ်တၢ်ကျိၤနီၤ. ဖဲလီၤနၤသယုၢ်န့ၣ်က့ၤလဲၤဃီၤမူၤဃီၤဖု မၤတဲအကစၢ်ဖုလီၤနီၤ. ဖဲန့ၣ်ဆၢကတီၢ်န့ၣ် နၤသယုၢ်န့ၣ် လဲၤမူၤဃီၤဒၣ်ဖုသးပှၢ်လီၤန့ၣ် တဲဖုသးပှၢ်န့ၣ်တဲဝဲဒၣ်နီၤ, ဖုဧၢနီၤ, နသ့ၣ်ညါယၤဧါနီၤ, ယမ့ၢ်ဒၣ် နလံၤမုၣ်တံၢ်နီၢ်န့ၣ်လီၤနီၤ. ယမ့ၢ်ဝဲဒၣ်နမုၣ်လၢၤအဖိမုၣ် နၤသယုၢ်န့ၣ်လီၤနီၤ. ယၤန့ၣ်နီၤ, ယပၢ်န့ၣ်မ့ၢ်ဒၣ်မိၤဆိ, ဒီးယမိၢ်န့ၣ်မ့ၢ်ဒၣ်နမုၣ်လၢၤလၢနဖိမုၣ်တံၢ်နီၢ်န့ၣ်လီၤ. ဒီးယၤန့ၣ်မ့ၢ်ဝဲဒၣ်ဖံမုၣ်ကမဲလၢဟဲကွၢ်လုၢ်ဒိၣ်ထီၣ်က့ၤ ဒီးဟဲဒုးအီၣ်ယၤ, ဒီးတကးဒံးဘၣ်ယဖံကလီၤဒီးယဖုကလီၤသ့ၣ်တဖၣ်န့ၣ် ကွၢ်ယၤဒီး ယဒိၣ်ထီၣ်ဒီး ယအီၣ်ဘၣ်အီဘၣ်ဒီး ယဒိၣ်ထီၣ်ပၢၢ်ဒုးခဲဒီး ယထံၣ်ဘၣ်ဒံးနၤ, ယထံၣ်ဘၣ်နၤတဘျုးလီၤဘၣ်ဆၣ်သနာ်က့နီၤ, လၢတဘျီညါဒုး ယတဲယနၤလၢနမဲာ်ညါန့ၣ်လီၤ. တဘျီညါန့ၣ်နီၤ, ပှၢ်နၤသယုၢ်အဖုလၢနမုၣ်လၢၤအပၢ်န့ၣ်နီၤ, ဆ့ၣ်နီၤဟီၣ်ကိးပသူညါ, လံၤမုၣ်ဧၢ, လံၤမုၣ်ဧၢနီၤ, ဟီၣ်ညါန့ၣ် တဲဝဲဒၣ်ဃ့ဝံသးစူၤဝဲဒၣ်လံၤမုၣ်နၤသယုၢ်န့ၣ် လံၤမုၣ်ဧၢနီၤ, အါနၤ လံၤမုၣ်ဧၢနီၤ, ကတဲတၢ်လၢအဂၤန့ၣ်နီၤ, တဲတၢ်တဘၣ်လၢၤဘၣ် ကိးယီယီလံၤမုၣ်ဧၢ, လံၤမုၣ်ဧၢ ကလီၤနီၤ, ကတဲတၢ်လၢအဂၤန့ၣ်နီၤ, အဲၣ်ဒိးတဲတၢ်ဒီဒူၣ်ဒီထၢန့ၣ် တဲတၢ်တထီၣ်ဖျဲးလၢၤဘၣ်နီၤ. တပျၢ်ဒိၣ်ဖဲန့ၣ်ဘျီန့ၣ်နီၤ, ဘၣ်တဲနၤသယုၢ်အဖုတံၢ်နီၢ်ဒၣ်ဝဲတဂၤအံၤန့ၣ်နီၤ, ဃ့ဝံသးစူၤဝဲဒၣ်နၤသယုၢ်တဲဝဲဒၣ်လံၤမုၣ်နီၤ, ခီဖျိလၢဖုဃိလီၤနီၤ, ခီဖျိလၢဖုဃိန့ၣ်နီၤ အဝဲတထံၣ်ဘၣ်နမိၢ်နပၢ်လၢၤဘၣ်နီၤ, တကးဒံးဘၣ်န့ၣ်နီၤ, ပှၢ်ဖုဒုးပျၢ်ဘၣ်ဖုတၢ်ကမၣ်နီၤ, နမ့ၢ်အဲၣ်ဒိးမၤသံဖုန့ၣ် မၤသံက့ၤဖုနီၤ. ဖဲန့ၣ်ဘျီန့ၣ် နၤသယုၢ်န့ၣ် တဲဘၣ်ဖုန့ၣ်ဖုနီၤ, တမ့ၢ်လၢနတၢ်ကမၣ်နၤတဂၤဘၣ်နီၤ, တမ့ၢ်လၢနၤတဂၤအဃိဘၣ်နီၤ, ပှၤလၢအတၢ်ကမၣ်ဒိၣ်ကတၢၢ်န့ၣ် မ့ၢ်ဒၣ်ဖံဖံန့ၣ်လီၤနီၤ. မ့မ့ၢ်လၢဖံဖံန့ၣ်ဒုး ယမၢဒၣ်ဖံကလီၤအီၣ်ဝဲအီၤလံနီၤ. ပှၢ်ဖဲန့ၣ်လီၤဖုသးပှၢ်န့ၣ်နီၤ, နၤသယုၢ်အဖုတဲဝဲဒၣ်, သးအဲၣ်ဒိးမၤသံဖးယံာ်လံန့ၣ်ဖံန့ၣ်, ယအဲၣ်ဒိးမၤသံလၢယကစၢ်ဖးယံာ်လံ ဘၣ်ဆၣ်နာ်က့ဒီး ယအိၣ်မူက့ၤတဂၤနာ်က့ဒီး ယအိၣ်မူတမုာ်လၢၤယ့ၢ်ဘၣ်နီၤ. အဃိန့ၣ်ဒီးယမၤတဘၣ်ဘၣ်. အဃိန့ၣ်ဒီး တၢ်ဟဲဝံဟဲကၠီယၤဒုး လီၢ်ခံတဃၣ်ဒီး တအဲၣ်ဒိးဟဲဝံဟဲကၠီဃုာ်လၢၤဒီးနဖံတဂၤန့ၣ်လၢၤဘၣ်နီၤ. စးထီၣ်လၢနၤသယုၢ်ဒီးတီၢ်နၢ်န့ၣ်နီၤ, ဒီးဖုသးပှၢ်ဘျီန့ၣ် စံးဘျုးစံးဖှိၣ်ဝဲဒၣ်ဖံကလီၤဘျီန့ၣ်နီၤ, မ့ၢ်ဘၣ်တဲဖံကလီၤဘိန့ၣ်က့ၤနုာ်ဝဲလၢအပူၤဘျီန့ၣ်လီၤမၢ်ဝဲနီၤ. မ့မ့ၢ်လၢနၤသယုၢ်ဒီးတီၢ်နၢ်န့ၣ်ဒုး ဒီးအဖုန့ၣ်နီၤ, က့ၤကဒါဆူဒူသဝီနီၤ, မ့ၢ်ဘၣ်တဲလၢအဖုလၢက့ၤအိၣ်က့ၤလၢဆီးက့ၤလၢဒူသဝီဘျီဒီး တီၢ်နၢ်န့ၣ်ဖျီက့ၤသးဒီးနၤသယုၢ်နီၤ, ဒီးနၤသယုၢ်န့ၣ်နီၤ, ကိးအိၣ်က့ၤဝဲဒၣ်ဒီးအဖုလီၤန့ၣ် အိၣ်မုာ်ဆိးပၢၤဘၣ်လီၤဒီး မ့ၢ်ဘၣ်တဲတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်လၢပျၢၤတယုၢ်အံၤကိးဒံးနီၢ်ဂၤဒဲးနီၤ. မ်သုအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နံၣ်သီနါသီ နံၣ်သီလါသီကဟဲကၠီန့ၢ်သုလၢတၢ်အီၣ်ကုၢ်အီပှဲၤ သုကနၢၤဒုၣ်နၢၤဒါ မၤန့ၢ်အီၣ်ကဲဒၣ်သုဝဲကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.